ဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒံမုၣ်ဒံခွါမုၣ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. ဒီးတၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ်လၢ ကသံၣ်ပံကသံၣ်ကျၢၤအဂ့ၢ်အကျိၤန့ၣ်လီၤနီၤ. ဒီးအဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိ မုၢ်အဖါတံၢ်လၢကနၣ်စီၤဟ့ၣ် Karen Story တၢ်လၢပျၢၤသ့ၣ်တဖၣ်နီၤ, တၢ်လၢပျၢၤဒုးကဟဲက့ၤလီၤဘၣ်ဂီၢ်ကဒါက့ၤလီၤနီၤ. ဒီးတကးဒံးဘၣ်န့ၣ်နီၤ, တံၤဖိသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဘၣ်ဆူအဝဲသ့ၣ်တဖၣ်အိၣ်သ့စ့ၢ်ကီးန့ၣ်လီၤ. ဒီးတၢ်လၢပျၢၤလၢကအဲၣ်ဒိးတဲစၢၤဒီပုၢ်ဒီဝဲၢ်တယုၢ်ညါန့ၣ် မ့ၢ်ဝဲဒၣ် ပှၤကသံၣ်ပံကသံၣ်ကျၢၤတဂၤအဂ့ၢ်အကျိၤန့ၣ်လီၤ. ဒီးပတတဲထီလၢၤဘၣ်, ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢကျဲတီၤန့ၣ် တဲဝဲဒၣ်, လၢကျဲတီၤသဝီခၢၣ်သးန့ၣ် တဲဝဲဒၣ်ဖဲန့ၣ်န့ၣ်နီၤ, ဖါတံၢ်အိၣ်တဂၤနၤဧၢ, ဖါတံၢ်အိၣ်တဂၤန့ၣ်ဒီး ပှၤအဝဲဒၣ်န့ၣ် ထီဘိန့ၣ် ဟးပျဲဖျးဆီဆူၣ်မးနီၤ, ဟးပျဲဒုးဖျးဆီ, ဟးပျဲဖျးဆီ, အိၣ်သဝီဖဲလဲၣ်ဖဲလဲၣ်နာ်က့သ့ၣ်န့ၣ် မနၢ်ဟူပှၤမ့ၢ်ပျဲဖျးဆီအလီၢ်န့ၣ်ဘၣ်လီၤ. အဝဲဒၣ်န့ၣ်လဲၤဒံးအတုၤနီၤ, အိၣ်စ့ၢ်ကီးဝဲဒၣ်ဒီးဆီဖါသ့ၣ်တဖၣ်နီၤ, ဆီတဲာ်စဲး, ဆီလၢအစဲးဝဲဒၣ်လၢဒ်သိးလၢဆီဖျးဂ့ၤယါန့ၣ်န့ၣ်, အဃိသတးန့ၣ်ဒီးပှၤတဘျီန့ၣ်န့ၣ်နီၤ, ဖါတံၢ်တဂၤန့ၣ် အဝဲန့ၣ်လဲၤပျဲဖျးဆီနီၤ, လဲၤပျဲဖျးဆီ, ပျဲဖျးဆီ, ပျဲဖျးဆီဘျီန့ၣ်, မ့ၢ်ဘၣ်တဲန့ၣ် ဖါတံၢ်တဂၤန့ၣ် ဖဲန့ၣ်ဆၢကတီၢ်န့ၣ် အကစၢ်န့ၣ် မ့ၢ်ဘၣ်တဲကဲကၠီပှၢ်ဒံးလီၤနီၤ. ဒီးအဝဲဒၣ်န့ၣ် မ့ၢ်ဘၣ်တဲလဲၤပျဲဖျးဆီတၢ်တနံၤညါန့ၣ်န့ၣ်နီၤ, ထံၣ်လီၤဝဲဒၣ်အသးဒီး တၢ်ပိာ်မုၣ်ဖိတဂၤယ့ၢ်နၤဧၢ တဲဝဲဒၣ်ဖဲန့ၣ်န့ၣ်, ဒီးတုၤမ့ၢ်လၢထံၣ်လိာ်သးဒီးတၢ်ပိာ်မုၣ်ဖိတဂၤန့ၣ်ဘျီန့ၣ်နီၤ, အဝဲန့ၣ်ပျဲဖျးဆီခီခီန့ၣ် ကွၢ်ဝဲဒၣ်ဒီးတၢ်ပိာ်မုၣ်ဖိတဂၤန့ၣ်တခီခီဒီး, မ့ၢ်ဘၣ်တဲလၢဟါလီၤခီဘျီန့ၣ်, ဖါတံၢ်ဝဲန့ၣ်လဲၤဃ့အဲၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်လီၤနီၤ. ဒီးတုၤလၢလဲၤဃ့အဲၣ်ဝဲဒီးတဲဝဲတၢ်ပိာ်မုၣ်ဖိတဂၤနာ်က့န့ၣ် မ့ၢ်လဲၤလိၣ်ယၤလဲၤဒုးယၤတဘၣ်ယဘၣ်နီၤ, ဒီးတၢ်တဲဝဲဒၣ်လၢတံၤတဂၤအံၤန့ၣ်နီၤ, အဝဲန့ၣ်မ့ၢ်ဘၣ်တဲန့ၣ် မ့ၢ်ပှၤတဂၤလၢ ဖျဲသ့စ့ၢ်ကီးန့ၣ်လီၤနီၤ. အူပြိလီၤမ့ၢ်ချုးခံထံၣ်သၢထံၣ်န့ၣ်ဒုး မုၣ်ကနီၤဖိနၢ်လီၤဘျ့းသ့ၣ်န့ၣ် သ့လီၤနီၤ တဲဝဲဒၣ်. ဒီးအဝဲလဲၤတဲသကိးဒီးတၢ်ပိာ်မုၣ်တဂၤန့ၣ်ဘျီန့ၣ် တၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်ဖိတဂၤန့ၣ်နီၤ, အၢၣ်လီၤဝဲဒၣ်အီၤန့ၣ်, အၢၣ်လီၤဝဲဒၣ်အီၤဘျီဒီးဖဲန့ၣ်န့ၣ်, အဝဲန့ၣ်ခိးတၢ်တချုးယံဘၣ်နီၤ ဖါတံၢ်တဂၤန့ၣ်, မ့ၢ်ဘၣ်တဲန့ၣ် စးထီၣ်လၢဒိၣ်ထီၣ်န့ၣ်တုၤလၢ အဝဲပှၤကိးလၢဖါတံၢ်ပတီၢ်န့ၣ် တမ့ၢ်လၢကၠီပှၢ်ယိယိလၢၤဘၣ်နီၤ, ကၠီပှၢ်ဖးပှၢ်လံနီၤပှၤန့ၣ်. ဒီးအဝဲဒၣ်န့ၣ် မ့ၢ်ဘၣ်တဲန့ၣ်, တုၤမ့ၢ်လၢဃ့အဲၣ်တၢ်မုၣ်ဖိတဂၤန့ၣ်န့ၢ်ဘျီဒီး အဝဲန့ၣ်ဒ်သိး လီၢ်ကမူၤလီၤကမၣ်လီၤဟးဃီန့ၣ်, လီၢ်ကမူၤလီၤကမၣ်ဘျီန့ၣ် မ့ၢ်ဘၣ်တဲန့ၣ်လၢအဖုၣ်န့ၣ်နီၤ, အဝဲန့ၣ်အမါန့ၣ် တၢ်ပိာ်မုၣ်တဂၤန့ၣ်နီၤ, ဖဲန့ၣ်န့ၣ် တမ့ၢ်အမါဒံးဘၣ်နီၤ, ဒ်သိးပၢ်အဲၣ်တီသီသီဒီးလီၤကမၣ်လိာ်ယါန့ၣ်ဘျီဒီး မ့ၢ်ဘၣ်တဲ တၢ်ပိာ်မုၣ်တဂၤန့ၣ်က့န့ၣ် အိးထီၣ်လိာ်ဒီးအဟုးအသးယါ တဲဝဲဒၣ်တယံာ်တမီၢ်န့ၣ်. ဒီးအဝဲန့ၣ်ဟးပျဲဖျးဆီနီၤ, စးထီၣ်လၢအပျဲဖျးဆီန့ၣ် တနံၣ်ဘၣ်တနံၣ် တသီဘၣ်တသီ တလါဘၣ်တလါ တနံၤဘၣ်တနံၤန့ၣ်, အါအါဒူဖိသဝီဖိပှၤခိၣ်ပှၤဃၢၤကယဲၢ်မ့ၢ်အအိၣ်တၢ်လီၢ်တၢ်ကျဲဖဲ အအိၣ်ဟီၣ်ကဝီၤဖဲန့ၣ်နီၤ, ပှၤသ့ၣ်ညါဝဲဒၣ်ဖါတံၢ်ကၠီပှၢ်တဂၤကိးဒံနီၢ်ဂၤဒဲးနၤဧၢ တဲဝဲ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, တုၤမ့ၢ်လၢ အတၢ်အဲၣ်တီမုၣ်တဂၤအံၤန့ၣ်နီၤ မ့ၢ်ဘၣ်တဲအိၣ်ထီၣ်ဒီးအဟုးအသးဘျီန့ၣ် အဝဲန့ၣ် ကဘၣ်တ့ကဘၣ်ဖျီသးလီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် မ့ၢ်ဘၣ်န့ၣ်တဲန့ၣ် ကဘၣ်မၤဝံၤမၤတဲန့ၢ်ဝဲဒၣ်ဖါတံၢ်ကၠီပှၢ်တဂၤအံၤ အတၢ်တ့တၢ်ဖျီနီၤ. ဒီးဖဲလၢအဝဲန့ၣ် ပှၤအါဒံအါဂၤသဝီသူၣ်က့သးပှၢ်သ့ၣ်တဖၣ်တဂၤဘၣ်တဂၤ မၤဝံၤမၤတဲန့ၢ်ဝဲဒၣ်လၢအတၢ်တ့တၢ်ဖျီဆၢကတီၢ်န့ၣ်န့ၣ်နီၤ, ဖါတံၢ်တဂၤန့ၣ် တမ့ၢ်လၢကလီကလီဘၣ်နၤဧၢ, ပှၤထီၣ်ဆှၢန့ၣ် အဝဲန့ၣ်တအဲၣ်ဒိးဝဲဒၣ်လၢပှၤကူပှၤကညီထီၣ်ဆှၢဘၣ်နီၤ. အဆီဖါအိၣ်တဘ့ၣ်န့ၣ် လၢအပျဲဖျးဝဲဆူၣ်ဆူၣ်လၢအအဲၣ်ဝဲဒိၣ်ကတၢၢ်တဘ့ၣ်န့ၣ်န့ၣ်, ပာ်ဝဲဒၣ်ဖဲအကပၤန့ၣ် ကဲတံၢ်ဝဲဒၣ်ခီၣ်ဒ့န့ၣ်, အမၢဝဲဒၣ်ဆီဖါတဘ့ၣ်န့ၣ် ထီၣ်ဆှၢဝဲနၤဧၢ. စးထီၣ်ဖဲလီၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤသူၣ်က့သးပှၢ်သ့ၣ်တဖၣ်နာ်က့န့ၣ် တဲညါတၢ်ပှီၤပှီၤန့ၣ် တဲညါန့ၣ် တမ့ၢ်ဘၣ်နၤ ပှၤတဂၤဒုး ခဲကၢန့ၣ် တၢ်ကကလီဘၣ်ဖုးတဲဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ, တၢ်အၢၣ်ထီၣ်ခံးလီၤညါနီၢ်ကီၢ်နီၤ တဲဝဲဒၣ်. တၢ်အၢၣ်ထီၣ်ခံးလီၤညါနီၢ်ကီၢ်န့ၣ် ပှၢ်ဖဲန့ၣ်ဘျီဒီး လီၤဖျးထီၣ်တၢ်ဖဲသဝီတဖျၢၣ်န့ၣ်အပူၤန့ၣ်နၤဧၢ. လီၣ်ဖျးလီၤတၢ်ဖဲသဝီတဖျၢၣ်န့ၣ်အပူၤလီၤဒီး မ့ၢ်ဘၣ်တဲန့ၣ် တၢ်တ့တၢ်ဖျီတဘျီယါန့ၣ် ဆီဖါတဘ့ၣ်န့ၣ် သံဝဲဒၣ်တဘျီဃီန့ၣ် ပှၤတုၤမ့ၢ်လၢဆီဖါတဘ့ၣ်န့ၣ်သံဘျီန့ၣ်နီၤ ပှၤဖါတံၢ်ကၠီပှၢ်ဝဲန့ၣ်ဒုးန့ၣ် တူၢ်ဘၣ်လံ. ဟီၣ်ခိၣ်ဘ့ၣ်နာ်က့န့ၣ် ဟီၣ်ခိၣ်တဖျၢၣ်နာ်က့န့ၣ်နီၤ တမ့ၢ်လၢတၢ်ကလီကလီယံၢ်ဘၣ်မၢ်နီၤ. ပှၤကူပှၤကညီအိၣ်န့ၣ်နီၤ အဝဲဆိကမိၣ်ယံၤနီၤ ပှၤကူပှၤကညီအိၣ်ဒံးကီးဒီးနီၤ မ့ၢ်လၢဆီဖါတဘ့ၣ်ထီၣ်ဆှၢယၤထံၣ်ဒုး မၤတဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ်အသးတဆံးဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ကၢထီၣ်ခံ က့ၤလၢဟံၣ်လၢဃီနီၤ မတၤတဂၤမးတအီၣ်အတၢ်ဖံး မတၤတဂၤမးတအီၣ်ဝဲဒၣ်လၢအတၢ်တ့တၢ်ဖျီအမံၤအထံအတၢ်ဖံးတၢ်ညၣ်လၢၤဘၣ်နီၤ. ဖဲန့ၣ်ဝံၤလီၢ်ခံန့ၣ်န့ၣ် ဖါတံၢ်တဂၤန့ၣ်န့ၣ် အဝဲဒၣ်န့ၣ် တၢ်တဲဝဲဒၣ်လၢသဝီသးပှၢ်ဒၣ်လဲာ်န့ၣ် နီၢ်ဟးထီၣ်ဝဲအီၤလၢသဝီပူၤဒီး အဝဲန့ၣ်ကဘၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒီမါဝၤခံဂၤန့ၣ်ယါ တုၤမ့ၢ်လၢပှၤနီၢ်ဟးထီၣ်နၤလၢသဝီပူၤဘျီဒီး မ့ၢ်ဘၣ်တဲန့ၣ် အဝဲသ့ၣ်ခံဂၤန့ၣ် ဟးအိၣ်ဝဲဒၣ်လၢပှၢ်ပူၤန့ၣ် ဟးအိၣ်ဝဲဒၣ်လၢပှၢ်ပူၤဖဲန့ၣ်ဘျီဒီး အဝဲဒၣ်န့ၣ် အမါန့ၣ်ဒၢထီၣ်လံ ပှၢ်ထီၣ်လံနီၤ. အမါန့ၣ်ဒၢန့ၢ်လၢ 7 လါဘျဲၣ်ဃၣ်ဃၣ်ထီၣ်လံနီၤ. ဖဲန့ၣ်ဆၢကတီၢ်န့ၣ်န့ၣ် ပှၤအကစၢ်န့ၣ်ဒုးဆိကမိၣ်ထီၣ်သးက့နီၤ ယဖိမ့ၢ်အိၣ်ဖျဲၣ်ဒီး ယကဘၣ်ယုၢ်န့ၢ်ယဖိအမံၤယါလဲၣ်. မ့မ့ၢ်ယဖိတဂၤ မ့မ့ၢ်လၢအပိာ်ခွါဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဒ်ယမ့ၢ်ဝဲဒၣ်ပှၤတဂၤလၢ အဲၣ်ဝဲဒၣ်ဆီဖျး အဲၣ်ဝဲဒၣ်ဆီဖါလၢအဖျးမူနီၢ်ဖျးဂ့ၤသ့ၣ်တဖၣ် ယအဲၣ်ဆီအဃိန့ၣ်ဒီး ယကယုၢ်န့ၢ်ယဖိခွါမံၤလၢ ဆီတဲာ်စဲးတဲဝဲဒၣ်. မ့မ့ၢ်ယဖိခွါန့ၣ်မးတဲဝဲ, မ့မ့ၢ်လၢအပိာ်မုၣ်ဒီး ယကမၢဒၣ်လၢယမါယုၢ်န့ၢ်ဝဲဒၣ်မံၤတဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်ယါ, အဖိခွါ တၢ်သ့သ့ဘၣ်ဘၣ်နီၤ, အမါန့ၣ်အိၣ်ဖျဲၣ်လီၤဆၢကတီၢ်န့ၣ် ဖိဟဲညီလၢပိာ်ခွါရၤကၠီနီၤ. ဖဲန့ၣ်ဘျီဒီး ပှၤဖါတံၢ်ကၠီပှၢ်န့ၣ်နီၤ, မ့ၢ်ဘၣ်တဲန့ၣ် ကိးန့ၢ်ဝဲဒၣ်ဖိခွါမံၤလၢဆီတဲာ်စဲးန့ၣ်လီၤနီၤ. ဒီးတုၤမ့ၢ်လၢယုၢ်န့ၢ်အဝဲဒၣ်ဖိခွါန့ၣ်မံၤလၢဆီတဲာ်စဲးလီၤဒီး အဝဲန့ၣ်ကဲထီၣ်ဝဲလၢဆီတဲာ်စဲးပၢ် ဆီတဲာ်စဲးမိၢ်န့ၣ်, တၢ်ဖိသၣ်န့ၣ် အမိၢ်အပၢ်န့ၣ်နီၤ. ဒီးဖဲန့ၣ်ဘျီန့ၣ် တုၤမ့ၢ်လၢအဝဲန့ၣ် ဖိခွါန့ၣ်ကိးန့ၢ်ဝဲဒၣ်မံၤလၢဆီတဲာ်စဲးဘျီန့ၣ်နီၤ, ကွၢ်လုၢ်ဒိၣ်ထီၣ်အဖိလံၤ, ကွၢ်လုၢ်အီၣ်အဖိအမါန့ၣ်နီၤ, တမ့ၢ်လၢယိယိဖိဘၣ်နီၤ အဝဲဒၣ်န့ၣ်, မၤတၢ်မၤဒီးဆူၣ်မး, တဲဝဲဒၣ်လၢခိၣ်ခိၣ်ပှၢ်ပူၤန့ၣ် မ့ၢ်ဘၣ်ဃုအီၣ်ဃးအီၣ် ဟးဃုခးအီၣ်ဒၣ်မ့ၢ်ဂ့ၤ, ဟးဃုအီၣ်ဃးအီၣ်, ဘၣ်ဃးလၢ ဟးဃုအီၣ်ဒ့ၣ် ဟးဃုအီၣ်ညၣ် ဟးဃုအီၣ်လ့အီၣ်ဒ့ၣ်ဧါ, ဟးဃုအီၣ်ဒၣ်န့ၣ်နီၤ, တၢ်တဲလၢဆီတဲာ်စဲးပၢ် ဖါတံၢ်ကၠီပှၢ် ဖါတံၢ်ဆီတဲာ်စဲးပၢ်တဂၤအံၤန့ၣ်နီၤ, မ့ၢ်ပှၤတဂၤလၢကဒုးလီၤတံၢ်ဒိၣ်မးနီၤ, မ့ၢ်ပှၤတဂၤလၢမၤယိအီၣ်တီဒီး အိၣ်မးဒ်သိးဖျါညါဒ်သိး ဆူၣ်ဆူၣ်ကိၤကိၤပှဲၤဂံၢ်ပှဲၤဘါလၢ အဝဲအကစၢ်ဟံၣ်ဖိဃီဖိအဂီၢ်န့ၣ်လီၤ. ဒီးဘၣ်တဘျီန့ၣ် တၢ်တဲဝဲဒၣ်လၢ အဝဲဆီတဲာ်စဲးမိၢ်န့ၣ်နီၤ, ဆိးက့ထီၣ်ကဒီး တၢ်တဲဝဲဒၣ်, ဆိးက့န့ၣ်ဒီး တမ့ၢ်လၢဆိးက့ကလီကလီဘၣ်နီၤ, ဆိးက့ဃဲၤသံက့ၤနီၤ, တကးဒံးဘၣ်န့ၣ် ကးဟုးဖၢဆါန့ၣ်ဆူၣ်မးနီၤ. ဖဲန့ၣ်ဘျီန့ၣ် ဖါတံၢ်ဆီတဲာ်စဲးပၢ်န့ၣ် ဆိကမိၣ်လီၤသးက့ၤ တၢ်အံၤဒုးဒီး ယမါတဂၤဒီးဆိးက့ဒီးအိၣ်ညီဃဲၤပဲကနၤ, ဒီးဘၣ်မၤကဒ်လဲၣ် ဒီးဟုးဖၢဒီးဆါဆူၣ်, ဃုဒုးအီကသံၣ်ကသီလၢဘၣ်ဃးသ့ၣ်ဂံၢ်ဝၣ်စဲး နာ်က့ဒီးဃုဒုးအီဒီးဃုဒုးအီလဲၤလိနာ်က့န့ၣ် တဘျါဘၣ်နီၤ. တဘျီန့ၣ် ဆီတဲာ်စဲးပၢ်န့ၣ် ဘၣ်တနံၤန့ၣ် တဲဘၣ်မါန့ၣ် မါဧၢ တဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယကလဲၤဃုကွၢ်သရၣ်တဂၤယဲ တဲဝဲ, ကလဲၤဃုကွၢ်န့ၢ်ကွၢ်နၤသရၣ်တဂၤ, ဒီးကဟဲက့ၤကွဲန့ၢ်ကွၢ်နၤမ့ၢ် အမၤစၢၤနၤကဒုးအီနၤကသံၣ်ကသီ မ့ၢ်မၤစၢၤနၤလၢ တၢ်ဂ့ၤတၢ်ဝါ ဘၣ်ဃးလၢနတၢ်ဆူးတၢ်ဆါကဘျါအဂီၢ်န့ၣ် မၤစၢၤနၤကဘၣ်တမံၤမံၤက့ဧါနီၤ. ဖဲန့ၣ်ဘျီဒီး ဘၣ်တဲဆီတဲာ်စဲးပၢ်န့ၣ်န့ၣ် အဝဲန့ၣ် လဲၤဝဲဒၣ်လၢတၢ်လီၢ်တၢ်ကျဲလၢအသ့ၣ်ညါဝဲဒၣ်ပှၤသးပှၢ်ဖိတဂၤအလီၢ်န့ၣ်, အဝဲလဲၤဝဲဒၣ်န့ၣ် လဲၤတုၤဝဲဒၣ်ဘျီဒီး ထံၣ်ဝဲဒၣ်ဒီးဖုန့ၣ်, ထံၣ်ဝဲဒၣ်ဒီးဖုသးပှၢ်ဘျီဒီး တဲဝဲဒၣ်ဖုဧၢ, တဲဝဲဒၣ်, တမ့ၢ်ဘၣ်နၤ, နလံၤမုၣ်ဖိတဂၤဒုဒီး သ့ၣ်ညါယဲၢ်ဘၣ်, စးထီၣ်လၢအဖိအိၣ်ဖျဲၣ်ဝံၤလီၢ်ခံန့ၣ် ဆိးက့ဒီးဆူၣ်တဲဝဲဒၣ်, ဃိၣ်သံဃဲၤသံက့ၤဒီးဟုးဖၢဒီးဆါဆူၣ်မး, မ့ၢ်နဆိကမိၣ်စၢၤယၤကသံၣ်ကသီလၢကအီဝဲအဂီၢ်န့ၣ် ကအိၣ်တမံၤမံၤက့ဧါနီၤ, မ့ၢ်သ့မ့ၢ်ညီဒီးမၤစၢၤလိာ်ကွၢ်သးတထံၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တၢ်တဲလၢဖုသးပှၢ်န့ၣ်တဲအီၤဒ်အံၤနီၤ, အါ တၢ်လံၤခွါဖိဧၢ, တၢ်ခါန့ၣ်ဒုး မၤယၤယနၤတဘၣ်ယဘၣ် ဘၣ်ဆၣ်နာ်က့ဒီး ကဘၣ်လဲၤကွၢ်စးကွၢ်ယၤ တဲဝဲဒၣ်. ဖဲန့ၣ်ဘျီဒီးဖုဂၤန့ၣ် လဲၤပိာ်ဝဲဒၣ်ဖါတံၢ်ဆီတဲာ်စဲးပၢ်ခံန့ၣ်, လဲၤတုၤဝဲဒၣ်လၢအတၢ်လီၢ်တၢ်ကျဲဘျီဒီး ကွၢ်ဒၣ်အၢဒီး တၢ်ဖိဒိၣ်မုၣ်ဂၤဒုး နီၢ်ကးလံမုၢ်နီၤ. ကသံၣ်ကသီနာ်က့သ့ၣ်ဒုး ဃုနီၢ်မ့ၢ်ဘၣ်ဘၣ်ဆၣ်သနာ်က့ဒုး တန့ၢ်လၢၤဘၣ် ဘၣ်မနုၤလဲၣ်န့ၣ်နီၤ. အသွံၣ်အထံအန့ၣ်တအိၣ်လၢၤဘၣ်နီၤ. တကးဒံးဘၣ်န့ၣ်န့ၣ် ကသါက့ၤတဖျၢၣ်တဖျၢၣ် လီၤဝါအိၣ်က့ၤဝါပဲကနၤနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုး ဖုန့ၣ်ဒုးတဲဘၣ်ဝဲဒၣ် ဆီၣ်တဲာ်ကဲးပၢ်န့ၣ် တဲဝဲဒၣ် တၢ်ဖိဒိၣ်တၢ်လံၤဖိ ဘၣ်ဃးလၢ နမါဒုးနီၢ်ကးတလၢလံနီၤ တဲဝဲဒၣ်. အဃိန့ၣ်ဒုးမၤနာ်က့တန့ၢ်လၢၤဘၣ် နကွၢ်ကသါက့ၤတဖျၢၣ်တဖျၢၣ်လီၤနီၤ. ဒီးဖဲန့ၣ်ကသါတဖျၢၣ်တဖျၢၣ်ဒီးတယံာ်ဘၣ်ဒီး ဆီၣ်တဲာ်ကဲးမိၢ်န့ၣ် တဲဒၣ်ကလုၢ်သီၣ်ကဖီလီၤဖိနီၤ တဲက့ၤတၢ်ကတိၤတဖျၢၣ်တဲဝဲဒၣ် သးမ့ၢ်သံန့ၣ် ကွၢ်န့ၢ်ဝဲဒၣ်နဖိ ကွၢ်န့ၢ်သးလၢ သးဖိခွါမ့ၢ်ဂ့ၤ တဲဝဲဒၣ်. တဘၣ်နဟံးနမါလၢအသီလၢၤတဂ့ၤ. ဒီးဖဲန့ၣ်ဆၢကတီၢ်ဒီး တၢ်တဲလၢဆီၣ်တဲာ်ကဲးပၢ်တၢ်ဒီး ကွၢ်လၢအမါဒီး အမါတၢ်ဒီး မ့ၢ်ဘံလီၤညီဒီး သးသမူန့ၣ်ဟးထီၣ်ဝံၤနီၤ. ဒီးဖဲန့ၣ်ဘျီဒုး ပှၤတၢ်တဲလၢဆီၣ်တဲာ်ကဲးပၢ်န့ၣ်နီၤ ထိးမုၢ်လီၤသးလံနီၤ. ပိာ်မုၣ်ဒီးဟံးဘၣ်ဒီး တသီခံသီ ဟံးဘၣ်တနံၣ်ခံနံၣ်ဘၣ်တအိၣ်ဒံးဒီး သံလံလီၤကလဲၣ်. တၢ်အိၣ်မူဒီတစိၤညါဒီး ပာ်လီၤသးလၢ အိၣ်ကၠီပှၢ်ညါနံၣ်ပှဲၤညါ တကးဒံးဘၣ်န့ၣ်နီၤ. မါဒုးမ့ၢ်ဟံးတဂၤဒီး ကဟံးဟံးညီလၢအညါဘီၣ်တဂၤဒီး တူၢ်ယၤတန့ၢ်လဲၣ်တၢ်အံၤ. ကဒုးယၤဒုး ယအိၣ်ကဒါအံၤ ကတဂၤတသ့ဘၣ် ကဘၣ်ဃုယကမၤလၢသီတဂၤဒ့ ဆိကမိၣ်လၢအသးပူၤန့ၣ်နီၤ. ဖဲဘျီဒၣ်ဝဲခူၣ်လီၤဘ့ၣ်ခူၣ်လီၤဘၢဝဲဒၣ်အမါဝံၤဘျီဒီး တယံာ်တမီၢ်န့ၣ် တၢ်တဲလၢဖါတံၢ်ဆီၣ်တဲာ်ကဲးပၢ်န့ၣ်နီၤ ပှၤဂၤန့ၣ်ဒုးညီယံဘၣ်နၤဧၢ, စးထီၣ်မ့ၢ်လၢဟံးဘၣ်မါတဂၤဝံၤလီၢ်ခံန့ၣ် အိၣ်ဝဲတမုာ်လၢၤဘၣ်, ဘၣ်ဟံးဘၣ်မါဒ်သီတဂၤနၤ. ပှၤန့ၣ်ဖျဲးန့ၢ်လီၤနၤဧၢ တဲဝဲ. ဒီးဖဲန့ၣ်န့ၣ် ဆီၣ်တဲာ်ကဲးပၢ်န့ၣ် ဆိကမိၣ်လီၤသးနၤ, ယဖိခွါတဂၤဒုး ယပာ်လီၤယသးလၢယဖိခွါတဂၤဒုး ယတကွၢ်လၢၤဘၣ်နီၤ, ကွၢ်ဃုတကဲလၢၤဘၣ်. ဒီးဒုးအီအနုၢ်ထံဧါ ဒုးအီမတၤဒုဒီးတအိၣ်ယံဘၣ်, တၢ်နုၢ်ထံအံသၣ်ဆၢဒီးဃုနီၣ်တဘၣ်ယံဘၣ်. ဖုတဂၤဒီး အဝဲမ့ၢ်ကွၢ်န့ၢ်ဝဲယၤ ကွၢ်ဝဲမ့ၢ်သ့ဒီးကွၢ်, ကွၢ်မ့ၢ်တသ့ဘၣ်ဒီး ယမ့ၢ်ဘၣ်ပာ်သံဝဲ ယကပာ်သံဝဲလီၤနၤ. ဖဲန့ၣ်ဆီၣ်တဲာ်ကဲးပၢ်န့ၣ် အတၢ်ဆိကမိၣ်န့ၣ် ထီၣ်တမျိုးယံလီၤနီၤ. အဝဲဒၣ်န့ၣ် မ့ၢ်ဘၣ်တဲန့ၣ် ကွၢ်ဖိကွၢ်လံၤတသ့ယံဘၣ်နၤဧၢ ပှၤန့ၣ် ဒီးမ့ၢ်ဘၣ်တဲလၢအဖုၣ်န့ၣ်န့ၣ်နီၤ ဆီၣ်တဲာ်ကဲးပၢ်န့ၣ် တဲဘၣ်ဝဲဒၣ်ဖုတဂၤန့ၣ်ဒ်အံၤ, တဲဝဲဒၣ်ဖုဧၢ တဲဝဲဒၣ်, က့ၤကၠီၣ်ဝဲဒၣ် နလံၤခွါဖိတဂၤန့ၣ်, က့ၤကၠီၣ်က့ၤ တဲဝဲဒၣ်, မ့မ့ၢ်ယၤဒုး ယဆိကမိၣ်သးဒုး ယကွၢ်တမူဘၣ်နီၤ, ဘၣ်မနုၤလဲၣ်န့ၣ် အကစၢ်ညါဘီၣ်ညါကၢ် အညါကၢ်ဒံးနီၤ, အဃိန့ၣ် ကွၢ်န့ၢ်ယၤထံ တဲဝဲဒၣ်. ဖုၣ်ဒၣ်န့ၣ်ဒီးကွၢ်လီၤတၢ်ဖိသၣ်ဒီး နံၤထီၣ်မိၢ်လံၤမိၢ်လံၤ, နံၤထီၣ်ခဲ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 ဒီးတၢ်ဖိသၣ်ဒီး ဖျါလီၤအဲၣ်ဖျါလီၤကွံနီၤ. ဖဲန့ၣ်ဘျီန့ၣ် ဆီၣ်တဲာ်ကဲးပၢ်န့ၣ် တဲဘၣ်ဝဲဒၣ်ဖုန့ၣ် တဲဝဲဒၣ်ဖုဧၢ တဲဝဲဒၣ် မ့ၢ်သ့မ့ၢ်ညီဒီး က့ၤကၠီၣ်ကွၢ် တဲဝဲဒၣ်, နက့ၤကၠီၣ်ကွၢ်နလံၤဂၤန့ၣ်, နက့ၤကၠီၣ်ကွၢ်, နမ့ၢ်တက့ၤကၠီၣ်ကွၢ်ဒီး မိၢ်ဒီးယၤဒုးဘၣ်သ့ၣ်ဒုးကသံလီၤ တဲဝဲဒၣ်. ပှၢ်ဖုၣ်န့ၣ်နီၤ တဘျီညါန့ၣ်ဒုးန့ၣ် ကၠီထီၣ်ဝဲဒၣ် ဆီၣ်တဲာ်ကဲးန့ၣ်, ဘျီန့ၣ်တဲသံကွၢ်တၢ်ပၢ်န့ၣ် တဲဝဲဒၣ်, တၢ်လံၤဖိဧၢ နဖိခွါန့ၣ် နယုၢ်ဒၣ်မံၤယါလဲၣ် တဲဝဲဒၣ်. ဒီးယဖိခွါန့ၣ်ဒုးယုၢ်န့ၢ်အမံၤလၢဆီၣ်တဲာ်ကဲးလီၤ. ဒီးဘၣ်မနုၤလၢယယုၢ်န့ၢ်အမံၤလၢဆီၣ်တဲာ်ကဲးလဲၣ်န့ၣ်နီၤ. ဒီးဖါတံၢ်ဆီၣ်တဲာ်ကဲးပၢ်န့ၣ် တဲစၢၤဘၣ်ဃးလၢဖုတဂၤအဂ့ၢ်အကျိၤလၢအဆီဖါလၢအအဲၣ်ဝဲဒိၣ်ကတၢၢ်တဘ့ၣ်န့ၣ် ထီၣ်ဆှၢဒီးလီၣ်ဖျးသံဝဲဒၣ်န့ၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် အီၤဖုဒၣ်န့ၣ် တိၢ်နီၣ်ဃဲနီၤ, လံၤခွါဆီၣ်တဲာ်ကဲး, လံၤခွါဆီၣ်တဲာ်ကဲးဒီး ဖုဒၣ်န့ၣ်က့ၤကၠီၣ်ကွၢ်ဝဲဒၣ်န့ၣ် ဒီးဆီၣ်တဲာ်ကဲးပၢ်န့ၣ် မ့ၢ်ဘၣ်တဲန့ၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ်န့ၣ် ဆိကမိၣ်အံၤနၤဧၢ, ယဖိခွါတဂၤအံၤနီၤ, တန့ၢ်ဘၣ်မိၢ်ပၢ်တၢ်အဲၣ်ဘၣ်, ယမ့ၢ်ပျဲလီၤကအံၤန့ၣ် တယံာ်တမီၢ်ဘၣ်နၤ, အဝဲဆိကမိၣ်လၢကဟံးအမါလၢသီတဂၤန့ၣ်နီၤ, ဆိကမိၣ်ဝဲတချုးယံာ်ဘၣ်နီၤ, ဆိကမိၣ်ဝဲတချုးယံာ်ဘၣ်ဒီး ဟံးဝဲဒၣ်န့ၣ်တချုးယံာ်ဘၣ်, ဘၣ်တနၤလၢဖးဖီမုၢ်န့ၣ် အဝဲမံလၢပှၢ်ကျါလၢအဒၢးပူၤန့ၣ် ဂုၢ်ဟဲထီၣ်ဖျးသံဝဲအီၤလၢဟံၣ်ပူၤဒီး အဝဲသံဝဲဒၣ်န့ၣ်လီၤ. ဒီးဖါတံၢ်ဆီၣ်တဲာ်ကဲးပၢ်န့ၣ်သံကွံာ်နီၤ တဘျီညါန့ၣ် မၤတဘၣ်လၢၤဘၣ်. ဒီးဝဲန့ၣ်ဒုးအဖိခွါန့ၣ်နီၤ, ဖုတဂၤလၢကွၢ်ထွဲ ကကွၢ်ထွဲန့ၢ်က့ၤအဖိခွါတဂၤနာ်က့န့ၣ် အဝဲက့ၤတုၤလၢဒူသဝီဖဲန့ၣ်ဘျီန့ၣ်နီၤ, မၢဒၣ်ပှၤဒ်အဂၤလၢအအိၣ်ဒီးအဖိဆံးသ့ၣ်တဖၣ်န့ၣ်, ဆံးန့ၢ်ဝဲဒၣ်နုၢ်ထံဧါ ဒုးအီန့ၢ်ကီးဝဲအနုၢ်ထံဧါ မ့ၢ်တဘၣ်န့ၣ်နီၤ, တနီၤနီၤန့ၣ် တၢ်နုၢ်ထံအံသၣ်ဆၢကီးဒီး မၤဘူၣ်မၤတီၢ်လီၤဒီး ပှၤကွၢ်က့ၤဝဲဒၣ်ဆီၣ်တဲာ်ကဲးတဂၤန့ၣ်လီၤ. ဒီးဆီၣ်တဲာ်ကဲးတဂၤန့ၣ် မ့ၢ်ဝဲဒၣ်ဖိၣ်ဃဲဖိတဂၤစ့ၢ်ကီးလီၤနီၤ တဘျီညါန့ၣ်န့ၣ်. ဒီးဖုတဂၤန့ၣ်န့ၣ် ကွၢ်ဒိၣ်ထီၣ်ကယီကယီဒီး မ့ၢ်ဘၣ်တဲလၢဖုၣ်လၢတၢ်အံၤတၢ်ကွၢ်ဖီခိၣ်န့ၣ်ဒီး ဆီၣ်တဲာ်ကဲးဒၣ်န့ၣ် ဒိၣ်ထီၣ်ကယီကယီနီၤ. ဒီးဆီၣ်တဲာ်ကဲးဒၣ်န့ၣ် ဒိၣ်ထီၣ်ကယီကယီဘျီန့ၣ် ပှၢ်အဝဲဒၣ်န့ၣ် စးထီၣ်လၢအိၣ်ဖျဲၣ်လီၤန့ၣ်နီၤ တဟီၣ်ဘၣ်စဲဒၣ်တဲဝဲဒၣ်, တတဲတၢ်ယံၤဘၣ် တဟီၣ်ယံၤဘၣ်ပှၤဒၣ်န့ၣ် အလီၤတိၢ်လီၤဆီဒိၣ်မးလီၤ. ဒီးတုၤမ့ၢ်လၢအအိၣ်ဝဲဒၣ် 3 နံၣ်ဘျဲၣ် 4 နံၣ်ဆၢကတီၢ်နာ်က့န့ၣ် တတဲတၢ်ဒံးဘၣ်နၤ. ဖဲဘျီန့ၣ် ပှၤဆိကမိၣ်လၢအကဲငါအါလီၤနီၤ. ပှၤဆိကမိၣ်လၢအဝဲန့ၣ်မ့ၢ်ဝဲဒၣ်ပှၤလၢအတဲတၢ်တသ့ဒီးတနၢ်ဟူတၢ်ဘၣ်တဂၤန့ၣ်လီၤနီၤ. ဒီးဖုဖးဒိၣ်န့ၣ်န့ၣ် ဆိကမိၣ်ထံထံန့ၣ် တၢ်လံၤဖိတဂၤဒီး တၢ်အံၤဒုးတၢ်နာ်ကီးလီၤ, နပၢ်ဒီးသံလံ နမိၢ်ဒီးသံလံနီၤ. အဃိန့ၣ်ဒီး နအိၣ်က့ၤဒီးယၤတၢ်တခါဒီး နတဲတၢ်ဒီးတသ့ဒီးပှၤဘျီဒုး ယကဘၣ်တဲကဒါဒီးနၤဒ်လဲၣ် တၢ်အံၤ. ဒီးဖဲဘျီန့ၣ်ဖုန့ၣ်နီၤ ဆိကမိၣ်တၢ်အံၤဒုးတၢ်ကီနၤ တၢ်လံၤဖိတဂၤအံၤန့ၣ်, ဒီးတၢ်တဲဝဲဒၣ်လၢဆီၣ်တဲာ်ကဲးတဂၤအံၤနာ်က့န့ၣ်နီၤ ဘၣ်တနံၤန့ၣ် တဲဝဲဒၣ်လၢဟံၣ်ခီၣ်ထံးန့ၣ် လၢသဝီခၢၣ်သးန့ၣ် ပှၤထံၣ်ဝဲဒၣ်လၢဂုၢ်သီဂုၢ်အၢဂုၢ်သီတဘိနီၤ ဟးဘျိၣ်ဝ့ၢ်ဝီၤစွၤစွၤဖဲန့ၣ်န့ၣ်, တၢ်တဲဝဲဒၣ်လၢဆီၣ်တဲာ်ကဲးဒီးန့ၣ် ကဘၣ်အိၣ်ဝဲဒၣ်ဖဲ 4 နံၣ်ဒီး 5 နံၣ်ဘၢၣ်စၢၤဖဲန့ၣ်နီၤ တဲဝဲဒၣ်, တၢ်လူၤဖီၣ်ဝဲဒၣ်ဂုၢ်သီတဘိန့ၣ်န့ၣ်, လူၤဖီၣ်ဝဲဒၣ်ဂုၢ်သီတဘိန့ၣ် ဘၣ်ဆၣ်နာ်က့န့ၣ် ဂုၢ်တဘိန့ၣ် တဖျးဘၣ်ကျါနီၤ. ဂုၢ်တဘိန့ၣ်တဖျးဘၣ် ဂုၢ်တဘိန့ၣ်တအ့ၣ်အီၤဘၣ်နီၤ. ပှၤအါဒံအါန့ၣ် ကမၢကမၣ်ဒိၣ်မးဒီး ပှၤပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဒီးဆီၣ်တဲာ်ကဲးန့ၣ် လဲၤဖီၣ်ဝဲဒၣ်ဂုၢ်တဘိန့ၣ်, တဲဝဲဒၣ်ဖီၣ်ဝဲဒၣ်ဂုၢ်တဘိန့ၣ် ဟဲက့ၤကၠီဝဲဒၣ်ဆူ တဲဝဲဒၣ်ဖုဖးဒိၣ်အဟံၣ်န့ၣ် ဟဲက့ၤထီၣ်ကၠီလၢဒၢးပူၤတထံၣ်ဃီန့ၣ် အဖုတဂၤဒီးထံၣ်ထီၣ်တၢ်တၢ်အ့ၣ်တၢ်တဘိဒီးအဂုၢ်သီဒီး တဲဝဲဒၣ်, တၢ်လံၤဖိဧၢ, ပျဲမ့ၢ်ချ့ တဲဝဲဒၣ် ကွံလီၤဝဲန့ၣ် တၢ်ဝဲမ့ၢ်ချ့နၤ. ဆီၣ်တဲာ်ကဲးဒီး ဖူလဲၤဖူသူဖီၣ်တ့ၢ်ညါဂုၢ်သီတဘိန့ၣ် မၤလံကံၣ်န့ၣ် တဲဝဲဒၣ်. ဖဲဘျီဒီးဂုၢ်သီတဘိနာ်က့န့ၣ် ဘျိထီၣ်ဘျိလီၤဒီး စံၣ်ထီၣ်စံၣ်လီၤဝဲတန့ၢ်လၢၤဘၣ်နၤဧၢ, ဖိသၣ်ဖီၣ်တံၢ်အီၤယၤန့ၣ်န့ၣ် ဒီးဂုၢ်သီတဘိန့ၣ် တဖျးအီၤဘၣ်ဒီး တဖျးအီၤဘၣ်လံတကံၢ်လီၤနီၤ. ဖဲန့ၣ်ဆၢကတီၢ်န့ၣ် ပှၢ်ဖုဖးဒိၣ်ဒီးဃးတၢ်ပျၢၤဃးတၢ်ပျၢၤတၢ်ယံာ်ဘျီဒီး ဆီၣ်တဲာ်ကဲးန့ၣ် ပျဲလီၤဝဲဒၣ်ဂုၢ်သီတဘိန့ၣ် ဂုၢ်သီတဘိန့ၣ် ဘျိလီၤကွံာ်ဒီး ဘျိဝဲလၢပှၢ်ပူၤန့ၣ် ပှၤထံၣ်ဝဲဒၣ်ဆီၣ်တဲာ်ကဲးန့ၣ် ဖဲန့ၣ်တဘျီလံနီၤ. ဂုၢ်သီဒၣ်လဲာ် ဂုၢ်အၢဂုၢ်သီဒၣ်လဲာ်န့ၣ် တဖျးအီၤဘၣ်နီၤ. ဒီးတဲဒၣ်တတဲဒၣ်ဒံးစ့ၢ်ကီးဘၣ် ဖဲန့ၣ်ဆၢကတီၢ်န့ၣ် ဒီးအဝဲမ့ၢ်က့ၤလိာ်ကွဲဒီးတံၤဖိသကိးဖိနာ်က့သ့ၣ်န့ၣ်နီၤ အတံၤဖိသကိးဖိန့ၣ် အဲၣ်အီၤဒိၣ်မးနီၤ တၢ်တဲလၢဆီၣ်တဲာ်ကဲးဒၣ်န့ၣ်. ပှၤအါဒံအါဂၤန့ၣ် သိၣ်ဖိသိၣ်လံၤတဲဘၣ်ဖိလံၤလၢ နမ့ၢ်ဂဲၤဒီး တၢ်လံၤဖိအတၢ်ဖိဒိၣ်အဝဲဆီၣ်တဲာ်ကဲးန့ၣ်နီၤ တဘၣ်မၤနၢၤမၤဃါအီၤတဂ့ၤ ဘၣ်မနုၤလဲၣ်န့ၣ် အဝဲန့ၣ်မ့ၢ်တၢ်ဖိၣ်ဃဲလီၤ ပှၤဖိဒံဖိသၣ်အါဒံအါဂၤအမိၢ်အပၢ်န့ၣ် သိၣ်သီဝဲဒၣ်အဖိအလံၤနီၤ. ဒီးဒူသဝီတဖျၢၣ်န့ၣ်အပူၤန့ၣ် ပှၤအဲၣ်ဝဲဒၣ်ဆီၣ်တဲာ်ကဲးတဂၤန့ၣ် ဒိၣ်မးစ့ၢ်ကီးန့ၣ်လီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် တၢ်တဲလၢဆီၣ်တဲာ်ကဲးန့ၣ် ကအိၣ်ဝဲဒၣ် 12 နံၣ်လံနီၤ. 12 နံၣ်ဆၢကတီၢ်န့ၣ်န့ၣ် စးထီၣ်တဲထီၣ်တၢ်တဖျၢၣ်တဖျၢၣ်နီၤ. တဲတၢ်တဖျၢၣ်တဖျၢၣ်လီၤန့ၣ် တဲတၢ်ဒီးအဖုန့ၣ်နီၤ. တဲတၢ်ဒီးဖုဖးဒိၣ်န့ၣ် ပှၢ်ဖုဖးဒိၣ်န့ၣ်တဘျီန့ၣ်ဒုး ကွၢ်လံတၢ်လံၤဖိတဂၤ တဲတၢ်သ့လီၤမုၢ် အီၣ်မ့ၤအီထံလဲၤထီၣ်က့ၤလီၤ တဲတၢ်န့ၣ်သ့ထးထးလီၤဒီး ဘၣ်မနုၤလၢအကဘၣ်ကၢၣ်တဲယတၢ်တဘၢဘၢန့ၣ်လဲၣ်. ဒီးဖဲန့ၣ်ဘျီန့ၣ်နီၤ ဖုဖးဒိၣ်န့ၣ်ဒုး သ့ၣ်ညါလၢတၢ်လံၤဖိတဂၤန့ၣ် တမ့ၢ်ဝဲဒၣ်ငါအါဘၣ်နီၤ, မ့ၢ်ဒၣ်ပှၤလၢအတဲတၢ်သ့တဂၤလီၤနီၤ. အဃိန့ၣ်ဒုး ဖဲန့ၣ်န့ၣ် အဖုန့ၣ်သးခုဒိၣ်မး, အဖုဖးဒိၣ်န့ၣ်သးခုဒိၣ်မးနီၤ. ပှၢ်တၢ်တဲလၢဆီၣ်တဲာ်ကဲးန့ၣ်နီၤ အဝဲအိၣ် တုၤမ့ၢ်လၢအိၣ် 12 နံၣ် 13 နံၣ်ဝံၤလီၢ်ခံဘျီန့ၣ်နီၤ ပှၢ်အဝဲဒၣ်န့ၣ် မ့ၢ်ဘၣ်တဲန့ၣ် ဒ်သိးအဝဲတၢ်သးစဲန့ၣ် တဒ်သိးပှၤဂုၤပှၤဂၤဘၣ်နၤဧၢ, အတၢ်သးစဲန့ၣ် ဒ်သိးထုးထီၣ်ဃဲၤထုးထီၣ်ဒီန့ၣ်နီၤ, အဲၣ်ဒိးကျီလိာ်သးဒၣ်, အဲၣ်ဒိးကျီလိာ်သးဒၣ် အဲၣ်ဒိးခးလိာ်သးဒၣ်ဒ်သိးကန့ၣ်နီၤ. ဒီးမ့ၢ်ဘၣ်တဲန့ၣ် ဘၣ်တနံၤန့ၣ် ဖုဖးဒိၣ်န့ၣ်တဲအီၤဒ်အံၤ, တၢ်လံၤဖိ, တၢ်လၢနသးစဲလၢနတၢ်အိၣ်မူပူၤန့ၣ် မ့ၢ်မတၤလဲၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢအလံၤခွါဖိ ဆီၣ်တဲာ်ကဲးတဂၤနီၤ, တဲဒၣ်ဖုန့ၣ် တဲဒၣ်ဖုပှၢ်ယၤဒုး တၢ်သးစဲဒုး ယတသ့ၣ်ညါဒိၣ်ဒိၣ်ဘၣ်. နဒုးတၢ်သးစဲန့ၣ် ယအဲၣ်ဒိးဘၣ်သးလၢ တၢ်လၢယလိၣ်ဘၣ်လၢယသးနီၢ်နီၢ်န့ၣ်နီၤ ယကတဲနၤ တဲဝဲဒၣ်ဖု, ယလီၤကီဘၣ်သးလၢယၤန့ၣ် ယအဲၣ်ဒိးလၢယမံၤကဒိၣ်မး တဲဝဲ. ယအဲၣ်ဒိးဘၣ်သးလၢယမံၤကဒိၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ယတၢ်အိၣ်မူန့ၣ် စးလၢယအိၣ်ဖျဲၣ်လီၤန့ၣ်နီၤ, ကလိကလိယတဲဒၣ်ကသ့န့ၣ်န့ၣ် ပှၢ်ယဘၣ်တူၢ်ဝဲဒၣ်ဖးအါညါနီၤ. အဃိန့ၣ်ဒုးဒီး ယအဲၣ်ဒိးဘၣ်သးလၢယမံၤကဒိၣ်တမံၤမံၤနၤ တဲဝဲ. ဒီးဖုတဲအီၤဒီး နအဲၣ်ဒိးလၢနမံၤဒိၣ်ဒ်လဲၣ်မံၤလဲၣ်နီၤ. ကွၢ်လၢမံၤဒိၣ်ကသ့တမံၤမံၤလီၤ တဲဝဲဒၣ်. မၤမ့ၢ်သ့တမံၤမံၤလၢမံၤမ့ၢ်ဒိၣ်လၢအဂ့ၤအဝါ မံၤဒိၣ်လၢအအၢအသီဒီးတသ့ၣ်ညါဘၣ် မံၤမ့ၢ်ဒိၣ်တမံၤန့ၣ်ဘၣ်လံ တဲဝဲဒၣ်. ပှၤတဘျီန့ၣ်ဒုး ဖုဖးဒိၣ်န့ၣ် ဖးအီၣ်ညီသးယံၤနၤဧၢ, တၢ်လံၤဖိဧၢ တဲဝဲဒၣ်, မံၤမ့ၢ်ဒိၣ်လၢအအၢအသီဒီးတဂ့ၤဘၣ်. နမ့ၢ်မၤန့ၣ်ဒီး မၤကီလၢနမံၤဒိၣ်လၢအဂ့ၤအဝါ တဲဝဲဒၣ်. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, တၢ်တဲလၢဆီတဲာ်စဲးန့ၣ်ဒုး ပှၤ တုၤမ့ၢ်လၢဖုန့ၣ်တဲအီၤလၢမၤဒိၣ်မံၤလၢအဂ့ၤအဝါဘျီန့ၣ်နီၤ အကစၢ်န့ၣ်ဆိကမိၣ်လိာ်သးယံာ်လီၤနီၤ. မ့ၢ်ဘၣ်မၤဒိၣ်လၢအဂ့ၤအဝါဒီး ကမၤဒိၣ်ယၤ, နဟဲဒုး တၢ်အိၣ်မူဒုး တပူၤဒီးတၢ်အၢတၢ်သီဘၣ်နၤ, ဟီၣ်ခိၣ်တဘ့ၣ်အချၢဃံန့ၣ်ဒုး တပူၤဒီးတၢ်အၢတၢ်သီဘၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ် ဘၣ်တနံၤကဒီးနီၤ, ဘၣ်တနံၤကဒီးန့ၣ် တၢ်တဲလၢဆီတဲာ်စဲးဒီးဖုဖးဒိၣ်န့ၣ်နီၤ ပီၢ်လိာ်သးခံနၤ ပီၢ်လိာ်သးခံန့ၣ် ကလဲၤဝဲဒၣ်လၢစ့ပူၤယါန့ၣ်နီၤ. ဖဲန့ၣ်ဆီတဲာ်စဲးလဲၤလၢမဲာ်ညါနီၤ, မ့ၢ်အဖုဖးဒိၣ်န့ၣ် ဟးလၢလီၢ်ခံတဲဝဲဒၣ်ဖဲန့ၣ်န့ၣ်, ဒီးဆီတဲာ်စဲးလဲၤလၢမဲာ်ညါဆၢကတီၢ်န့ၣ်န့ၣ် တဲဝဲဒၣ်ဂုၢ်အိၣ်တဘိနီၤ, ဂုၢ်အၢဂုၢ်သီလီၤ ဂုၢ်သီဂုၢ်လၢအအၢအသီန့ၣ်, လၢကျဲန့ၣ် ဂုၢ်သီတဘိန့ၣ် ဖျါဝဲဒၣ်ဆီတဲာ်စဲးန့ၣ် တဲဝဲဒၣ်, တီတီအခီၣ်စၢလါန့ၣ်ကၠီနီၤ ဖျါဒၣ်ဆီတဲာ်စဲးဝံၤဘျီန့ၣ် ပှၢ်ဖုဒီးကတၢၢ်နၤလူၤတီၢ်သံဒၣ်ဂုၢ်တဘိန့ၣ်, လၢကလူၤတီၢ်ဂုၢ်တဘိန့ၣ်ဒီးဒၣ် ဂုၢ်တဘိန့ၣ်သံလီၤတဘျီဃီလၢအဖျါဝဲဒၣ်ဆီတဲာ်စဲးဆၢကတီၢ်န့ၣ်, ပှၤတဘျီန့ၣ်ယါနီၤ, မ့ၢ်ဘၣ်တဲန့ၣ်နီၤ ဖုဝဲန့ၣ်ဖုးဘၣ်ညီသးတဘျီဃီန့ၣ် တဲဝဲဒၣ် တၢ်ဖိသၣ်တဂၤဒီးဂုၢ်ဖျါအီၤဒီး ဂုၢ်သံလီၤညီတဘျီဃီ ဆိၣ်တ့ၢ်ကျ့တခါဒုး လီၤဆီညီဘၣ်လဲၣ် တၢ်ဖိသၣ်တဂၤဒုး. ဖဲန့ၣ်ဘျီန့ၣ်နီၤ ဖုန့ၣ်ဒုး ကၠီၣ်ထံယၤသးတဘျးလံနီၤ. ဒီးဖဲဘျီန့ၣ် ဖုန့ၣ် သံကွၢ်တၢ်ဒီးလံၤခွါဆီတဲာ်စဲးဧၢ နတၢ်န့ၣ်ဂုၢ်ဖျါနၤဒီး နတသ့ၣ်ညါဘၣ် တဲဝဲဒၣ်ဒီး ယၤဘၣ်ဒီးတထံၣ်ဒီး ဒီးဖျါယၤဒီးထံၣ်သ့ၣ်ညါဒၣ်လၢ ကွၢ်လီၤဂုၢ်တဘိသံလံဟီဒီးယၤတဘၣ်န့ၣ်တဲဝဲ. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်တဲလၢဆီတဲာ်စဲးန့ၣ် ဖဲန့ၣ်န့ၣ် ဖုဖးဒိၣ်န့ၣ်တဲအီၤဒ်အံၤနီၤ တၢ်လံၤခွါဧၢနီၤ, ခဲခဲဆၢကတီၢ်ဒီးဘၣ်လၢနဖိသၣ်ခွါလိၣ်ဘိ နဖိသၣ်ခွါထီၣ်လံနီၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖုဒုးဖုသးပှၢ်လံနီၤ. မ့ၢ်ဖုကအိၣ်မူဂ့ၤဆံးယံာ်ဆံးမီၢ်လဲၣ်ဒုး တသ့ၣ်ညါယံာ်ဘၣ် ဘၣ်ဆၣ်သနာ်က့န့ၣ်နီၤ ဖုဒုးသ့ၣ်ညါလီၤဖုသးလံ. နံၣ်တနံၣ်ဒုး ခီတဝါလၢၤဘၣ်ဒီး တသ့ၣ်ညါတယာ်တဘၣ်ဒိၣ်ဒိၣ်လၢၤဘၣ် တလီၤတံၢ်လၢၤဘၣ်နီၤ. ခီမ့ၢ်တဝါလၢၤဘၣ်ဒီး ကသ့စ့ၢ်ကီးန့ၣ်လီၤ. ပှၤတဘျီန့ၣ်န့ၣ်နီၤ ဆီတဲာ်စဲးန့ၣ် ကွၢ်ဟီဖုမဲာ်တဲဖုဧၢ တဘၣ်တဲယတၢ်ကန့ၣ်တဂ့ၤ တဲဝဲဒၣ်. သးပှၢ်နၤသံသ့ ဖိသၣ်နၤသံသ့လီၤ. တဘၣ်တဲဒံးကီတၢ်ညါန့ၣ်တဂ့ၤ. ဒီးနကဲလၢပမိၢ်ပပၢ်ပဖံပဖုဒီး နအိၣ်ပအိၣ်ဒီးနၤလၢပဖိသၣ်ခါဒီး နကွၢ်ဒိၣ်ထီၣ်ကီးပှၤဒီး နမ့ၢ်တဲပှၤလၢ နခီနံၣ်တဝါလၢၤဘၣ်တခါဒီး ဘၣ်ဒိဘၣ်ယသးဒိၣ်မး တဲဝဲဒၣ်. အဖုတဲအီၤတမ့ၢ်ဘၣ် တၢ်ဝဲန့ၣ်ဒုးကဲဝဲဒၣ်ပှၤတစိၤတလဲၤ ပှၤတစိၤဟဲတၢ်အိၣ်မူန့ၣ်လီၤနီၤ. ဘၣ်ဆၣ်သနာ်က့ ဖုကအဲၣ်ဒိးတဲနၤတၢ်တမံၤ တဲဝဲဒၣ်. တယံာ်တမီၢ်န့ၣ် ဖုန့ၣ် ကအဲၣ်ဒိးဆဲးနၤလိၤတကွဲးမး တဲဝဲဒၣ်. မ့ၢ်ကဂ့ၤဧါကဝါယၤတဘၣ်ဘၣ် နထ့နသးကန့ၢ်ဧါ နထ့သးတန့ၢ်ဘၣ်ယၤတဘၣ်ဘၣ်နီၤ. ဘၣ်ဆၣ်သနာ်က့ဒုး ဖုကအဲၣ်ဒိးဆဲးန့ၢ်နလိၤတကွဲး တဲဝဲဒၣ်. အါလါလါလါ ဆီတဲာ်စဲးန့ၣ်နီၤ တၢ်ဘၣ်ပှဲၤအသးန့ၣ် အဝဲန့ၣ်အဲၣ်ဒိးဘၣ်သးလၢအလိၤကကံၣ်ကွ့နီၤ. အလိၤန့ၣ်ကကံၣ်ဘၣ်သး အလီၢ်ကီဘၣ်သးလၢအလိၤအယီၢ်န့ၣ် ကကံၣ်ဘၣ်သးဒီး ဒ်သိးကသံၣ်ကသီသ့ၣ်လီၤကီဝဲနီၤ. ဒီးမ့ၢ်ဘၣ်တဲလၢဖုဘျီန့ၣ်န့ၣ် ဘၣ်တနံၤန့ၣ်နီၤ ဖုဖးဒိၣ်န့ၣ် ကွဲအီၤဒ်အံၤ တဲဒၣ်ဖု တဲတၢ်လံၤဖိ ပိာ်ထီၣ်ဖုခံနီၤ တဲဝဲဒၣ်. ဖုကလဲၤထီၣ်အံၤနၤလၢကစၢၢ်ဖးဒိၣ်ဒီခိၣ်လၢလ့ဖးဒိၣ်ဒီခိၣ်န့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် အဖုန့ၣ် လဲၤတၢ်တဘျီန့ၣ် ဖုန့ၣ်နီၤ ပှၤကဆဲးန့ၢ်ဝဲဒၣ်လံၤခွါကသံၣ်ကသီန့ၣ် မၤဝဲဒၣ်မူမူနီၢ်နီၢ်အံၤလီၤနၤဧၢ တၢ်တဲဝဲဒၣ်န့ၣ် ဆဲးန့ၢ်ဝဲဒၣ်လိၤနီၤ ဆဲးန့ၢ်ဝဲဒၣ်မူမူမူနီၢ်နီၢ်ဝံၤန့ၣ်န့ၣ် ခူၣ်လီၤဝဲဒၣ်ဆီတဲာ်စဲး အလံၤခွါဆီတဲာ်စဲးဒၣ်န့ၣ် ခူၣ်လီၤဝဲဒၣ်တၢ်ပူၤတပူၤန့ၣ် တဲဝဲဒၣ်နွံချံန့ၣ် ပှၢ်နွံချံန့ၣ်ဒုး တဖုယံၤဘၣ်နၤဧၢနီၤ ခူၣ်လီၤဝဲဒၣ်တၢ်ပူၤတပူၤန့ၣ် နွံချံဘျီန့ၣ် မၢဝဲဒၣ်လံၤခွါဆီတဲာ်စဲးန့ၣ် ဝၢ်လီၤတခွ့န့ၢ်ဖဲဒၣ်တၢ်နွံချံအပူၤတပူၤန့ၣ် တဲဝဲဒၣ် လၢဆဲးန့ၢ်ဝဲဝံၤန့ၣ် တဲဝဲဒၣ်ဆီတဲာ်စဲးန့ၣ် အဖုဖးဒိၣ်န့ၣ် ထူလီၤတဲာ်ဖဲဒၣ်တၢ်ပူၤနွံချံတၢ်ပူၤတပူၤန့ၣ်နီၤ. တုၤမ့ၢ်လၢဖုထူလီၤတဲာ်ဝံၤန့ၣ် အဝဲန့ၣ်ကဘၣ်ဟဲက့ၤထီၣ်လီၤနီၤ. ဒီးဖုန့ၣ် မ့ၢ်ဘၣ်တဲလၢအဝဲဖု ဖုထူလီၤတဲာ်ဝံၤန့ၣ် အဝဲန့ၣ် ဟဲက့ၤတခွ့ထီၣ်နီၤ. ဟဲက့ၤတခွ့ထီၣ်န့ၣ် ပှၢ်ဖီၣ်တၢ်ဘိၣ်ကထီၣ်ဘးယဲၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ပှၢ်ဖုကွၢ်ဒုးတၢ်ဒုး တညီဒိၣ်ဒိၣ်ဒိၣ်ဘၣ်. အဖုန့ၣ်ဘၣ်စဲးလီၤန့ၣ်ဒီးသ့ၣ်အဝဲပျံၤမုၣ်နီၤ. အဖုယူၢ်ထီၣ်ကဒါဒီးတဝီန့ၣ် ဖုဆဲးဒီးလီၤနီၤ. အဖုထးဆဲးန့ၢ်ဒီးအဝဲလံၤခွါတၢ်န့ၣ်, ဆဲးဒီးဝဲတဝီဘျီန့ၣ် အဖုန့ၣ်ထူလီၤတဲာ်ဒီးလီၤနီၤ. လၢအဖုထူလီၤတဲာ်ဒီးထွံၣ်ထံကီၢ်န့ၣ် လီၤတဲာ်တုၤန့ၣ် အဝဲန့ၣ် ဟဲက့ၤတခွ့ထီၣ်တဘျီဃီန့ၣ် ဖီၣ်ညါတၢ်လၢတၢ်ဒူၣ် အဝဲတၢ်ပူၤခိၣ်ထီၣ်န့ၣ် ကၠီ ဟဲက့ၤတခွ့ထီၣ်ညါကၠီနီၤ. ဖဲန့ၣ်ဝံၤဘျီန့ၣ် အဖုတဲအီၤဒ်အံၤနၤဧၢ တၢ်လံၤခွါဧၢ, ဖုကွၢ်ဒီးဘၣ်ဂီၢ်ထီၣ်လံနၤ. ဒီးဖဲန့ၣ်ဆၢကတီၢ်န့ၣ် အမၢဒၣ်ဖုလဲၤဃုနီၣ်လၢဖးဒိၣ်တဖျၢၣ် ဘၣ်တဖီဃုတၢ်တဖျၢၣ်နီၤ. တဆီတစဲးန့ၣ် ဘၣ်ဃုဒၣ်လၢဘၣ်တဖီဃုတၢ်တဖျၢၣ်လၢအဖုဖးဒိၣ်မၢအီၤအသိးန့ၣ်, ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, တၢ်တဲလၢ အဝဲန့ၣ်အဖုန့ၣ်ထူလီၤတဲာ်ဒီးတဝီနီၤ. လၢအဖုထူလီၤတဲာ်ဒီးတဝီန့ၣ် အဖုန့ၣ် ကၢလီၤဝဲဒၣ်လၢဖးဒိၣ်ဘၣ်တဖီဃုတၢ်တဖျၢၣ်န့ၣ်နီၤ, လီၤတဲာ်တၢ်ပူၤန့ၣ် လီၤတဲာ်တၢ်ပူၤနာ်က့န့ၣ်နီၤ တဲဝဲဒၣ် ဆီတဲာ်စဲးန့ၣ် ဟဲက့ၤတခွ့ထီၣ်ဆွံပၢၢ်ထီၣ်ဆွးလၢကၢၢ်ပူၤ လၢကၢၢ်ခိၣ်န့ၣ်ဆွးလီၤနီၤ. လၢဖျၢၣ်န့ၣ်လီၤဂာ်လၢတဘၣ်ဘၣ်န့ၣ်လီၤနီၤ. အါ တဘျီန့ၣ်ဖုဒုးသ့ၣ်ညါလံနီၤ, နၤအံၤဒုးတမ့ၢ်ယိယိလၢၤဘၣ်နီၤ, တဘျီညါဒုး ကဘၣ်ဘၣ်ဂီၢ်တၢ်ဟီတဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ခံဂၤဒီဖုလံၤခံဂၤန့ၣ် ဆ့ၣ်နီၤလၢလ့ဖးထီဖီခိၣ်န့ၣ် တဲတဲလီၤခီၣ်ထဲ ထဲကွၢ်လီၤဒၣ်လၢထံလီၤဆူန့ၣ် ပှၤမုာ်သူၣ်မုာ်သးနီၤ, ထိၣ်ဖိလံၣ်ဖိ ထိၣ်မုၢ်ထိၣ်ကီး ယူၤဝ့ၢ်ယူၤဝီၤနီၤ. ပှၤတဘျီညါန့ၣ်န့ၣ် ခံဂၤန့ၣ် အူလံတဲသကိးဒၣ်ဘှၢဘှၢဘျီန့ၣ်နီၤ, လၢမုၢ်လီၤ 5 ဘီမုၢ်ကဟါလီၤဆၢကတီၢ်လံန့ၣ် ဖဲန့ၣ်န့ၣ်န့ၣ် ဆီတဲာ်စဲးန့ၣ် တဲဘၣ်ဖုန့ၣ် ဖု တဘျီညါဒုးပက့ၤလီၤယၤတဲဝဲဒၣ်. ဒီးက့ၤယၤတဲဝဲဒၣ်တၢ်လံၤဖိဒီး ပဘၣ်က့ၤဒီး ဘၣ်က့ၤတၢ်ဖးယံာ်ဒံးအဃိန့ၣ်ဒုး မုၢ်လီၤ 5 ဘီထီၣ်လံ. ပကက့ၤလီၤ ပကက့ၤမံတ့ၢ်လၢပစ့ဒဲတဲဝဲဒၣ်. ဒီးဖဲန့ၣ်ဒီး ဒီဖုလံၤခံဂၤန့ၣ် ဟဲက့ၤလီၤဝဲဒၣ် က့ၤဝဲဒၣ်ကယီကယီဒီးက့ၤတုၤဝဲဒၣ်လၢအစ့ဒဲန့ၣ်လီၤနီၤ. က့ၤတုၤလၢအစ့ဒဲဘျီန့ၣ် ပှၤဒီဖုလံၤခံဂၤန့ၣ်ဒုး တဲလၢပကက့ၤထီၣ်က့ၤလၢသဝီဒီး ဘၣ်ဒံးတစဲးဖိအဃိန့ၣ် ပကမံတ့ၢ်ဖဲစ့ဒဲယၤတဲဝဲဒၣ်. ဒီးဒီဖုလံၤခံဂၤန့ၣ် ဒီဖုလံၤခံဂၤန့ၣ် မံဝဲဒၣ်ဖဲစ့ဒဲန့ၣ်ယၤ ဖီမ့ၤဖီထံနီၤ. တၢ်ပှၤသူၣ်က့သးပှၢ်လၢညါန့ၣ် တၢ်တဲဝဲဒၣ်စ့ဒဲနာ်က့န့ၣ် မ့ၤဖိ ဒ်သိးတဘံၣ်လီခီကပၢၤဖိ ဟုသးမ့ၤဆွံသ့ၣ်အိၣ်ခဲလၢာ်လီၤနီၤ. ဒီးမ့ၢ်ဘၣ်တဲန့ၣ် မံဝဲဒၣ်ဖဲန့ၣ်တနၤန့ၣ် ဒီးမုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်လံန့ၣ် တၢ်တဲဒၣ်နကွၢ်လီၤလၢ စ့ခံကီၢ်န့ၣ် ဖဲန့ၣ်န့ၣ် လ့ၣ်ဟဲထီၣ်န့ၣ်နီၤ, ပှၤဟဲဒိးထီၣ်လ့ၣ်တဖှဲးန့ၣ် ဟီၣ်ခိၣ်ခုၣ်ဖးနၤ, ဟီၣ်ခိၣ်ခုၣ်ဖးလ့ၣ်ဟဲထီၣ်, လ့ၣ်ဟဲထီၣ်ဒ်တမ့ၢ်စှၤခိၣ်ဘၣ်နၤ ဒီတဖှဲးန့ၣ် တဲဝဲဒၣ်. ဖဲန့ၣ်ဘျီဒီး ပှၤတၢ်တဲလၢဆီတဲာ်စဲးန့ၣ် တဲဘၣ်ဖုန့ၣ် ဖုဧၢ တဲဝဲဒၣ် နကွၢ်လီၤဝဲလၢစ့ခံကီၢ်တကပၤန့ၣ် လၢလ့ၣ်ကျဲတကပၤန့ၣ် လ့ၣ်ဟဲထီၣ်ရၤလ့ၣ်တဲဝဲဒၣ်, ဒီးပှၤကညီကျါရၤလီၤတဲဝဲ. ဖဲန့ၣ်ဘျီဒီး တၢ်တဲလၢ ဖုဖးဒိၣ်န့ၣ်ဒီး တဲဒၣ်လံၤဖိဧၢ, ဒီးမၤဘၣ်ပှၤကူပှၤကညီဒီး ဘၣ်လၢပှၤဟးတီလ့ၣ်တီဆါအီၣ်ဒၣ်, ဒီးပှၤဟးထီၣ်ဟးလီၤလၢအသၢ, အါဒဲးဖုတၢ်ခါလီၤဆီယဲၢ် ပှၤဟဲထီၣ်ကျါရၤလဲၣ်တဲဝဲဒၣ်. ဒီးခံဂၤန့ၣ် တဲသကိးတၢ်လံၤဝါ, လံၤဝါဖဲန့ၣ်တကၠိၢ်ဖိဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ, လ့ၣ်ဟဲပတုာ်ဝဲဒၣ်လၢအဒဲခီၣ်ထံးတခိၣ်နၤ, ပှၤဟဲထီၣ်လွံၢ်ဂၤယဲၢ်ဂၤလၢ အဝဲအဒဲခီၣ်ထံးန့ၣ်, ဟဲထီၣ်ဘျီဒီး ဟဲသံကွၢ်ဝဲဒၣ်နၤဧၢ တဲဝဲဒၣ်. တဲဝဲဒၣ်တမ့ၢ်ဘၣ် တဲဝဲဒၣ်, သုအိၣ်ခံဂၤလၢ်, ဒီးဆီတဲာ်စဲးဒီး တဲဝဲ အၢ အိၣ်ခံဂၤ, အိၣ်ဒီးဖုခံဂၤန့ၣ် တဲဝဲ. ဒီးဖဲန့ၣ်ဘျီန့ၣ်နီၤ တၢ်တဖှဲးန့ၣ်ဒုးတဲဒီး အၢ အဝဲဒၣ် သဝီလၢဘူးဖဲန့ၣ် ဘူးထီၣ်လံဧါနီၤ တၢ်သံကွၢ်ဝဲယါန့ၣ်. ဒီးပှၤတဲအီၤဒီးသဝီဒုး ဒီးအိၣ်ဖဲတၢ်မဲာ်ညါဖဲန့ၣ်န့ၣ်, အီ မ့ၢ်ကန့ၣ်န့ၣ် တဲဝဲဒၣ် ကဘၣ်လဲၤလၢသဝီနီၤ တဲဝဲဒၣ်. ဒီးဖဲန့ၣ်ဒီးမ့ၢ်ဘၣ်တဲန့ၣ်ဒီး တၢ်တဖှဲးန့ၣ် ပိာ်ထီၣ်လိာ်သးခံဒီးလဲၤဝဲဒၣ်န့ၣ်, ဆီတဲာ်စဲးဒီးဖုခံဂၤန့ၣ်နီၤ ကွၢ်လိာ်သးမ့ၢ်လံၤဝါ လံၤဝါဒီးတဲဒီးပှၤတဒူၣ်ဒီးကဟဲလၢပသဝီဒီးကဟဲမၤကဒီးမတၤလဲၣ်, ဒီးလ့ၣ်ဒီးပှၢ်ဟဲထီၣ် ဟဲပသ့ဒီဒူၣ်ယၤန့ၣ် မ့ၢ်အမၤကဟဲမၤမနုၤလဲၣ်နီၤ. ဖဲဘျီဒီးဆီတဲာ်စဲးန့ၣ်နီၤ အဝဲဒၣ်န့ၣ် တဆိကမိၣ်နီတမံၤဘၣ်. ဒီးဖုခံဂၤန့ၣ် ကၢထီၣ်ခံဒီးက့ၤထီၣ်ဝဲဒၣ်လၢအသဝီန့ၣ် ကဟဲက့ၤထီၣ်လၢခီၣ်န့ၣ်, ပှၤဝဲပှၤဟးလၢလ့ၣ်ဒီးပှၤထီၣ်ရူၤရူၤဒီးပှၤဟဲတချ့ဝဲနၤန့ၣ်နီၤ. အဝဲဟဲက့ၤလၢခီၣ်ခံဂၤန့ၣ် ကဲထဲန့ၣ် ထဲန့ၣ်ထဲန့ၣ် ဟဲက့ၤထီၣ်ဝဲဒၣ်ဒီး မ့ၢ်ဘၣ်တဲန့ၣ် ဟဲက့ၤတုၤလၢသဝီန့ၣ် ဒီးဒီဖုလံၤခံဂၤနာ်က့န့ၣ် အဝဲသ့ၣ်န့ၣ် ဟဲက့ၤထီၣ်အံၤလီၤနၤဧၢ, ဟဲက့ၤထီၣ်လူၤပိာ်ကၠိဝဲဒၣ်ပှၤဟဲထီၣ်ဒိးလ့ၣ်တဒူၣ်န့ၣ်နီၤ. ဒီးဖဲန့ၣ် အဝဲသ့ၣ်န့ၣ် ဟဲက့ၤထီၣ်တုၤလၢအဝဲသ့ၣ်အသဝီလၢအဟံၣ်န့ၣ်, ဒီးဖဲန့ၣ်န့ၣ် တၢ်တဲလၢပှၤဟဲထီၣ်နီၣ်လ့ၣ် ဟဲထီၣ်ဒိးလ့ၣ်သ့ၣ်တဂီၢ်န့ၣ်နီၤ, ဟဲအိၣ်တုၤဝဲဒၣ်လၢသဝီသးပှၢ်ဟံၣ်န့ၣ် တုၤမ့ၢ်လၢဟဲအိၣ်တုၤဝဲဒၣ်လၢသဝီသးပှၢ်ဟံၣ်ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ဒီး ပှၤလၢအကျါတဂၤန့ၣ် သံကွၢ်ဝဲဒၣ်သဝီသးပှၢ်န့ၣ် တဲဝဲဒၣ်, ဖါတံၢ်သဝီသးပှၢ်ဧၢ, ဖဲနအိၣ်တၢ်လီၢ်တၢ်ကျဲဖဲန့ၣ် ပှၤလၢပာ်လီၤသးလၢအပ့ၢ်ယဲၢ်, ဒီးပှၤလၢပာ်လီၤသးလၢအိၣ်ဒီးဒုၣ်ဒီးဒ့ အိၣ်ဆူၣ်အိၣ်ချ့ဂ့ၤန့ၣ်, နထံၣ်ပှၤဒိၣ်ထီၣ်သီန့ၣ် အိၣ်ဂၤဂၤယါနၤ. ဒီးသဝီသးပှၢ်န့ၣ်ဒုးကွၢ်ဃဲဃဲဒီးတၢ်အံၤဒီး သဝီတဖျၢၣ်အပူၤဒုး ပှၤဒိၣ်ထီၣ်သီ ပှၤဒုၣ်ဂ့ၤဒ့ဂ့ၤ ပှၤက့ၢ်ဂ့ၤဂီၤဂ့ၤဒုးအိၣ်မးဧဲ, နအဲၣ်ဒိးတချုးတဒါဘၣ်ဧဲ, ပှၤဒုၣ်ဒုးဒီးတၢ်ဖံးတၢ်မၤန့ၣ် ဆိကမိၣ်ယါန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ် သဝီသးပှၢ်န့ၣ် တဲဆၢဝဲဒၣ်က့ၤ ပှၤဟဲဒိးလ့ၣ်ဒိၣ်န့ၣ် တဲဝဲဒၣ် ပှၤဖိဒံဖိသၣ်ဒုးဒိၣ်ထီၣ်သီဒုးကန့ၣ် အိၣ်ဘၣ်ဆၣ်သနာ်က့ဒီး အဝဲသ့ၣ်န့ၣ် တနီၤလၢတၢ်ဖံးတၢ်မၤ, မၤစၢၤမိၢ်ပၢ်တၢ် ကွၢ်အီၣ်စ့ဧါ ဖဲးအီၣ်ဃုာ်ဧါယါန့ၣ်မး တချုးတဒါဘၣ်ယါန့ၣ်, ဘၣ်မနုၤလၢသုဘၣ်သံကွၢ်န့ၣ်လဲၣ် တဲဝဲဒၣ် အဝဲသံကွၢ်ဒၣ်ပှၤဟဲဒိးထီၣ်လ့ၣ်တဒူၣ်န့ၣ် အပှၤဒူၣ်န့ၣ် ဒီးလၢပှၤဟဲဒိးထီၣ်လ့ၣ်အကျါတဒူၣ်န့ၣ်နာ်က့န့ၣ်နီၤ, တဲကဒါက့ၤဝဲဒၣ်သဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ်, သဝီသးပှၢ်ဧၢ, ပလိၣ်ဘၣ်ညီ ပှၤဖဲကြၢးမး, မ့ၢ်အိၣ်ကီတဂၤခံဂၤ, နပကဟ့ၣ်စ့မး တဲဝဲဒၣ်, ပကဟ့ၣ်စ့မး တဲဝဲ, ဒ်သိးလၢပအဲၣ်ဒိးလၢကပီၤဘၣ်သးပခံ, ဒီးတကးဒံးဘၣ်န့ၣ်နီၤ, ပဝဲသ့ၣ်နာ်က့သ့ၣ်န့ၣ် ဆၢကတီၢ်ခဲန့ၣ် ဒ်သိးလၢပသဝီတနီၤနီၤန့ၣ်နီၤ, လီၤဒိလီၤယွၤလၢတၢ်အီၣ်တၢ်အီ တဲဝဲဒၣ်, လီၤဒိလီၤယွၤလၢဟုသးမ့ၢ်ဆွံနီၤ, တကးဒံးဘၣ်ပဝဲသ့ၣ်တဖၣ်န့ၣ် မ့ၢ်သ့မ့ၢ်ညီန့ၣ် ပအဲၣ်ဒိးဟးမၤစၢၤဘၣ်သးဒူဖိသဝီဖိ, တကးဒံးဘၣ်န့ၣ်နီၤ, တၢ်အီၣ်တၢ်အီလၢဒူဖိသဝီဖိလၢ ဒ်သိးမ့ၢ်သၣ်ဝံၤလီၤဒွးအလီၢ်န့ၣ် ပအဲၣ်ဒိးမၤစၢၤဘၣ်သး တကးဒံးဘၣ်ဒ်သိးမုၣ်ကမဲဖိၣ်ဃဲသ့ၣ်မး တဲဝဲ. ဒီးသဝီသးပှၢ်န့ၣ် ကနၣ်တၢ်တခါဒီး ဒီးပှၤတဒူၣ်အံၤဒီး ကနၣ်ဒီးလိတၢ်ဟီလဲၣ်နၤ ပှၤတဒူၣ်အံၤ. ဒီးဖဲန့ၣ်ဘျီန့ၣ် သဝီသးပှၢ်တဲ ဒီးဖိဒိၣ်သ့ၣ်ဧၢ မုၢ်ကၢန့ၣ်ဒုးဒီး ပှၤလၢဒ်သိး ပဆိကမိၣ်န့ၣ်မး တအိၣ်ဘၣ် တဲဝဲဒၣ်. ဒီးအဝဲသ့ၣ်နာ်က့ဒီး ကးလဲၣ်ကးလီၤဒီး တတဲပူၤတဲအါတၢ်ဒိၣ်ဒိၣ်လၢၤဘၣ်. ဘၣ်ဆၣ်သနာ်က့ဒီး တၢ်တဲလၢဆီတဲာ်စဲးဒၣ်ဖုန့ၣ် ဟဲက့ၤတုၤလၢအဒၢးမ့ၢ်ဧါ. ဟဲက့ၤတုၤလၢအဒၢးဘျီန့ၣ် ကွၢ်စူၣ်ဃီၤတၢ်ဃဲ ဃဲတတဲအခီၣ်ဒ့ထဲ ထဲကွၢ်ဃီၤတၢ်လၢသဝီသးပှၢ်ဟံၣ်န့ၣ်. ဖဲန့ၣ်ဘျီန့ၣ် ထံၣ်ဝဲဒၣ်လၢသဝီသးပှၢ်အံၤနီၤ, ပှၤအါဒံအါဂၤ ဟဲအိၣ်လၢအဟံၣ်, ဟဲထီၣ်လၢအဟံၣ်အဃိန့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤညီမံၤမံၤဧါနၤ, လ့ၣ်တရၢၢ်န့ၣ် တစှၤခိၣ်ယံၤဘၣ်ဒီး ပှၤဖိဒံဖိသၣ်ပှၤဒိၣ်ထီၣ်သီအါတက့ၢ်လၢ ပှၤသူၣ်ကၢ်သးဘီၣ်န့ၣ် တစှၤယံၤဘၣ်နၤဧၢ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဆီတဲာ်စဲးန့ၣ် ကွၢ်ဃီၤဖုမ့ၢ်တဲဖုဒီး တမံၤတမံၤဘၣ်သးလဲၤကးစးကွၢ်သဝီသးပှၢ်ဒံးဧါ, ပလဲၤစးယါ တဲဝဲဒၣ်. တၢ်ဒီဖုလံၤခံဂၤန့ၣ် ကွဲထီၣ်လိာ်သးဒီးလဲၤဃီၤဝဲဒၣ်န့ၣ်လီၤ. ဒီးတုၤမ့ၢ်လၢအဝဲသ့ၣ်န့ၣ် လဲၤဃီၤတုၤလၢသဝီသးပှၢ်ဟံၣ်ဘျီန့ၣ်န့ၣ် ဖဲန့ၣ်န့ၣ် ပှၤသူၣ်ကၢ်သးဘီၣ် ပှၤလၢအနီၣ်လ့ၣ်သ့ၣ်တဖၣ်န့ၣ်န့ၣ် ပှၤကွၢ်ထံဃီၤညီဝဲဒၣ်လၢဆီတဲာ်စဲးအဖုဒီးဆီတဲာ်စဲးခံဂၤန့ၣ်လီၤ. ကွၢ်ထံဃီၤညီဝဲဃဲဃဲန့ၣ် ပှၤကွၢ်ထံညီဒီဖှဲးဖဲန့ၣ်ဘျီန့ၣ် တၢ်တဲလၢဆီတဲာ်စဲးန့ၣ် အဝဲလဲၤထီၣ်လၢသဝီသးပှၢ်ဟံၣ်န့ၣ် တဲဝဲဒၣ်ဖါတံၢ်ဧၢ, ဒီးနဖိနလံၤရၢၢ်ဟဲရၤလဲၣ် တဲဝဲဒၣ်, မ့ၢ်ပှၤတမှံၤလၢ ပှၤတမှံၤတရၢၢ်ရၤလဲၣ်. ဒီးသဝီသးပှၢ်တဲဝဲဒၣ် ဒီး ပဖိလံၤသ့ၣ်တဖၣ်ဒီး တဘျုးဒံဘျုးဂၤလၢအဝဲသ့ၣ်န့ၣ် အဲၣ်ဒိးမၤစၢၤဘၣ်ဃးလၢ ပှၤလီၤဒ့လီၤတီၤမး ဒ်သိးပှၤမုၣ်ကမဲဖိၣ်ဃဲ ပှၤလၢတအီၣ်ဘၣ်အီဘၣ် ပှၤလၢအသၣ်ဝံၤလီၤဒိသ့ၣ်တဖၣ်န့ၣ် အဝဲသ့ၣ်န့ၣ် အဲၣ်ဒိးထံၣ်ဘၣ်သးပှၤကူပှၤကညီ အဲၣ်ဒိးဟးကွဲဘၣ်သးပှၤကူပှၤကညီလၢအဲၣ်ဒိးမၤစၢၤတၢ် ဒီးအဝဲသ့ၣ်န့ၣ် အဲၣ်ဒိးမၤစၢၤဘၣ်သးဒ်သိးကန့ၣ်မး တဲဝဲဒၣ်. အဃိန့ၣ် အလိၣ်ဘၣ်ဝဲဒၣ်ပှၤလၢအိၣ်ဒီးဒုၣ်ဒီးဒ့ ပှၤလၢမၤသးဒိၣ်ထီၣ်သီကီတစဲးမး တဲဝဲဒၣ် လိၣ်ဘၣ်ဝဲဒၣ်ပှၤကညီန့ၣ် ပှၤဆီတဲာ်စဲးန့ၣ် ဆိကမိၣ်ထီၣ်က့ၤအတၢ်အိၣ်မူနီၤ, အီ ယၤအံၤဒုး ဖုဒုးတဲယဂ့ၢ်ယဂ့ၢ်ယကျိၤဒီး ယကဲဝဲဒၣ် ပှၤတဂၤလၢဖိၣ်ဃဲလီၤမးနီၤ. အဃိန့ၣ်ဒီး ယတၢ်အိၣ်မူန့ၣ်နီၤ, ယတၢ်အိၣ်မူန့ၣ်ဒုး ပှၤဘၣ်ကွၢ်လုၢ်ဒိၣ်ထီၣ်ယၤဒီး ပှၤဘၣ်ကွၢ်မူက့ၤယၤ ပှၤမၤစၢၤက့ၤယၤအဃိန့ၣ်မး ယအိၣ်မူဒီး ယဒိၣ်ထီၣ်ဘၣ်, ယဒိၣ်ထီၣ်မးန့ၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ဘၣ်ဟးမၤစၢၤဘၣ်သးဒ်သိးလၢ ပှၤတအီၣ်တအိၣ်အီတအိၣ် ပှၤမုၣ်ကမဲဖိၣ်ဃဲ ပှၤဖိၣ်ဃဲသ့ၣ်တဖၣ်န့ၣ်ဒုး ယကမၤညီထံၣ်နၤ, ဘၣ်ဆၣ်သနာ်က့ဒီး အဝဲဆိကမိၣ်ဒီး ဘၣ်သံကွၢ်ဒံးလၢဖုဒ့နီၤ. ဘျီဖဲန့ၣ်ဆၢကတီၢ်န့ၣ် သဝီသးပှၢ်သံကွၢ်ကဒါက့ၤအီၤနၤဧၢ, ဒီးတမ့ၢ်ဘၣ်တဲဝဲဒၣ် တၢ်ဖိဒိၣ်ဆီတဲာ်စဲးဧၢ နဆိကမိၣ်ကလီၤ. ဒီးဖဲန့ၣ်ဘျီဒုဒီး မ့ၢ်ဘၣ်တဲန့ၣ် အဝဲန့ၣ်စံးဆၢဝဲဒၣ်ဝဲဒၣ်သဝီသးပှၢ်န့ၣ် တဲဖါတံၢ်ဧၢ ယစံးဆၢနၤ ယတဲနၤဒုးတသ့ဒံးဘၣ်နီၤ ခဲခဲဒုးန့ၣ်, ဒီးဖဲန့ၣ်ဘျီဒီး ပှၢ်ပှၤအါဒံအါဂၤ ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် ကွၢ်ထံထီၣ်ဝဲဒၣ်ဆီၣ်တဲာ်ကဲန့ၣ် ပှီၤပှီၤနီၤ. ဒီးလၢအကျါတၢ်န့ၣ် ပှၤအိၣ်တဂၤအံၤနၤဧၢ ပှၤပၢ်ဒ်သိးလၢမ့ၢ်ဘၣ်တဲ ပှၤလၢဟးသံကွၢ်တၢ်အိၣ်အကျါနီၤ အဝဲသ့ၣ်အဟဲတဖှဲးန့ၣ်အကျါန့ၣ် ပှၤသံကွၢ်တၢ်အိၣ်တဂၤန့ၣ်မး အဝဲန့ၣ်ဒုးကွၢ်ထံထီၣ်ဆီၣ်တဲာ်ကဲန့ၣ်တဘျီတဘျီန့ၣ် မဲာ်သၣ်ချံအိၣ်ညါကျိၣ်ယုၢ်နၤဧၢ. ဒီးဖဲန့ၣ်ဘျီဒုဒီး မ့ၢ်ဘၣ်တဲန့ၣ် ဆီၣ်တဲာ်ကဲဖုန့ၣ် တဲဘၣ်သဝီသးပှၢ်န့ၣ် တဲဒီးမၤဘၣ်ဧါ ပသဝီပူၤဒီး အဝဲသ့ၣ်ဒီး ဖိဒိၣ်ကၢ်လံၤတၢ်လံၤဖိတရၢၢ်သ့ၣ်ဒီး မ့ၢ်လိၣ်ဘၣ်တၢ်မၤစၢၤယၤန့ၣ်ဒီး ပမ့ၢ်ဘၣ်ပျဲလီၤယလံၤခွါဖိတဂၤဒီး ယကပျဲလီၤဒၣ်ဝဲတဲဝဲဒၣ်. ဒီးဆီၣ်တဲာ်ကဲန့ၣ် သးခုထီၣ်တဘျီဃီအံၤလီၤနီၤ. ဖဲန့ၣ်ဘျီန့ၣ် အဝဲတဲဘၣ်ဖု ဖု တဲဝဲဒၣ် နမ့ၢ်ပျဲလီၤညီယၤလၢဒ်သိး ယဟးမၤစၢၤဘၣ်မုၣ်ကမဲဖိဃဲတၢ်ယၤန့ၣ်သ့ၣ်ဟီဒုန့ၣ် ယအဲၣ်ဒိးမၤနီၤ တဲဝဲဒၣ်. ဒီးဖုတဲအီၤဒီး တၢ်လံၤခွါဧၢ နမၤဂ့ၤလီၤဖုတဲ. ဒီးတမံၤတမံၤန့ၣ် က့ၤဃီၤလၢဟံၣ်တဘျီဖိ ဒီးဖုဒုးဘၣ်တဲဒၣ်နၤအိၣ်တဘျုးမံၤညါနၤ အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ နက့ၤဃီၤလၢဟံၣ်မ့ၢ်ဝံၤမးဒီး နမ့ၢ်ဟဲထံၣ်လိာ်သးဒီး နသမူသကိးနခွါသ့ၣ်အကျါအံၤမ့ၢ်ဂ့ၤ နမုၢ်အဖါတံၢ်ကျါ လၢပှၤဟဲထီၣ်တကျါအံၤဖီခိၣ်ဒီး နဟဲဃီၤယၤ တဲဝဲဒၣ်. ဖဲန့ၣ်ဘျီန့ၣ် ဆီၣ်တဲာ်ကဲဒီးဖုခံဂၤန့ၣ် က့ၤဃီၤသွးလၢဟံၣ်န့ၣ် ဖဲန့ၣ်ဘျီန့ၣ်နီၤ ဖုန့ၣ် တဲဘၣ်တၢ်လံၤခွါဆီၣ်တဲာ်ကဲဒ်အံၤ တဲလံၤခွါဧၢ, နဲဒၣ်အံၤဒုး ဖုကတဲနၤဒ်လီၤနီၤ. ဖဲတၢ်သ့တၢ်ဘၣ်အိၣ်ဒီးဖုန့ၣ်ဒုး ဖုဟ့ၣ်လီၤနၤလၢာ်လံနီၤ. အဃိသတးဒီးနဲနာ်က့ဒီး ဖုနာ်က့ ဖုအဲၣ်ဒိးလၢ နကမၤလၢအဂ့ၤကတၢၢ်နီၤ. နမ့ၢ်ဟးမၤစၢၤဘၣ်ပှၤမုၣ်ကမဲဖိဃဲန့ၣ် မ့ၢ်တၢ်လၢအဂ့ၤလီၤ. ဒီးနကမၤညါဒီစိၤဒီဃၣ်ဒုး တမ့ၢ်လၢနမၤကကဲအံၤဘၣ်. ဒီးဖဲန့ၣ်ဘျီန့ၣ် အဖုန့ၣ်တဲအီၤဒ်အံၤနီၤ, တၢ်လံၤဖိဧၢ, ဒီးနဟးပိာ်ကွၢ်အဝဲသ့ၣ်အခံန့ၣ် တဲဝဲဒၣ်. နဟးပိာ်ကွၢ်ဒီး နကွၢ်အဝဲသ့ၣ်တၢ်ဟူးတၢ်ဂဲၤတၢ်ဖံးတၢ်မၤအဖီခိၣ်န့ၣ် မ့ၢ်ဂ့ၤ, မ့ၢ်ကဲဘျုးကဲဖှိၣ်မ့ၢ်ဂ့ၤဟီဒီး နမၤဖဲနမၤဖဲနမၤကဲန့ၣ်, ဒီးနကွၢ်အဝဲသ့ၣ်တၢ်ဟူးတၢ်ဂဲၤန့ၣ် မ့ၢ်တကဲဘျုးကဲဖှိၣ်ဘၣ်ဒီး အဝဲသ့ၣ်မ့ၢ်ဟးမၤတၢ်ဒ်လဲၣ်ဒ်လဲၣ်ဒီး နကွၢ်လၢနၢ်ဆၢတဲာ်ဘၣ်န့ၣ်ဖုတဲ, နတမ့ၢ်ကီးပှၤဖိဒံဖိသၣ်လၢၤယဲၢ်ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဆီၣ်တဲာ်ကဲန့ၣ် ကွၢ်ထီၣ်က့ၤဒၣ်ဖုမဲာ်ဃဲ တဲဖုဧၢ, တဲဝဲဒၣ် ယတသးပ့ၤနီၣ်နဘျုးဘၣ်, ဒီးယတသးပ့ၤနီၣ်နၤဘၣ်, ယကလဲၤကွၢ်, မ့ၢ်တနွံယၤတလါပှဲၤသီလဲၣ်, ယကမၤလီၤစိၤ ယကမၤဒ်တမ့ၢ်လၢယမၤကမၢဘၣ် တၢ်ဝဲန့ၣ်န့ၣ်, ဘၣ်ဆၣ်သနာ်က့ဒီး ယကလဲၤကွၢ်စးကွၢ် တဲဝဲဒၣ်. စးထီၣ်ဖဲန့ၣ်ဘျီန့ၣ်နီၤ ဆီၣ်တဲာ်ကဲန့ၣ် တုၤမ့ၢ်လၢဖုတဲယၤဘျီန့ၣ် အဝဲန့ၣ်ဝံထီၣ်ထၢၣ်ဝံထီၣ်မီၢ်, ဘျီန့ၣ် လဲၤပိာ်ပှၤခံလီၤနီၤ. လဲၤပိာ်ပှၤခံတဲဝဲဒၣ်, ဒီးပှၤတဒူၣ်န့ၣ်နာ်က့န့ၣ် လၢအကျါအိၣ်တဂၤနီၤ, အမံၤဝဲဒၣ်လၢကၠီကၢ်ဂ့ၤတဲဝဲ. ပှၤကၠီကၢ်ဂ့ၤတဂၤန့ၣ်နာ်က့န့ၣ်နီၤ, တုၤမ့ၢ်လၢထံၣ်ထီၣ်ဝဲဒၣ်ဆီၣ်တဲာ်ကဲတဘျီဃီန့ၣ် အဝဲန့ၣ်တဲဝဲဒၣ်ဒ်အံၤနၤဧၢ, အါ တဲဝဲဒၣ်, ခွါဧၢ, နပိာ်ပခံဒီးပသးခုဒိၣ်မးနီၤ, လၢနဟဲထီၣ်လၢသဝီသးပှၢ်ဟံၣ်တဘျီဃီန့ၣ် ပထံၣ်ထီၣ်နၤတထံၣ်ဃီန့ၣ် လီၤဂာ်ဒ်သိးပသးဆူၣ်ထီၣ်ညါဖးဒိၣ်အံၤနီၤ, ဒီးနၤတဂၤဒီး ပှၤကဲးလံ တဲဝဲဒၣ်. အဃိသတးန့ၣ်ဒီး တလိၣ်ဘၣ်နၤ, ပကဟးမၤစၢၤတၢ် တဲဝဲဒၣ်. ဒီးတဲသကိးတၢ်ယၤ နံၤနူၤန့ၣ်ဒီး ဒိးထီၣ်လ့ၣ်နဲၤလ့ၣ်ခုၣ်ဖးနီၤ. ဒီးတၢ်တဲဝဲဒၣ်တဘျီညါန့ၣ်န့ၣ် အဝဲသ့ၣ်တဖၣ်န့ၣ် ကွဲထီၣ်လိာ်သးန့ၣ် သဝီတဖျၢၣ်န့ၣ် ကွဲပှၤကညီန့ၢ်တဂၤခံဂၤ, ဘၣ်တဖျၢၣ်သဝီ ဘၣ်တဖျၢၣ်ဖျၢၣ်န့ၣ်မး, ကွဲတန့ၢ်နီတဂၤယဲၢ်ဘၣ်နၤဧၢ. ဒီးအဝဲသ့ၣ်ဟးကွဲလိာ်သးန့ၣ် ပှၤကညီခဲလၢာ်ခဲဆ့န့ၣ် ကအိၣ်လၢပှၤဂၤ 30 ဘျဲၣ် 40 30 ဘျဲၣ်ဃၣ်ဃၣ်ယါနီၤ တဲဝဲဒၣ်န့ၣ်. ဒီးအဝဲသ့ၣ်တဖၣ်န့ၣ် တနီၤနီၤန့ၣ်န့ၣ် အဲၣ်ဒိးမၤစၢၤတၢ်လၢတၢ်သူၣ်အိၣ်သးအိၣ်နီၤနီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပိာ်သကိးတဲသကိးလိာ်သးတၢ်နီၤ တဘျီန့ၣ်န့ၣ် ဆ့ၣ်နီၤပာ်လီၤလ့ၣ်ပာ်လီၤတြၢ်ခဲလၢာ်ခဲဆ့ ဒုးအီၣ်ဝဲဒၣ်ဒီးကျီဆၣ်သ့ၣ်တဖၣ်ဘျီန့ၣ် ဆ့ၣ်နီၤတဲသကိးတၢ်ဃဲဃဲ, နကွၢ်ဟီလၢတၢ်ကပၤန့ၣ် တၢ်ထူၣ်ဖးညါန့ၣ် ပှၤ တၢ်ထံၣ်နၤဂ့ၤဒီးတနီၤနီၤန့ၣ်နီၤ ပှၤပာ်ဃီၤလၢတၢ်ကပၤန့ၣ် ပှၤပာ်ဆါလီၤအီၤလံနၤဧၢ. ဒီးဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် ကွၢ်လိာ်သးမ့ၢ်လံာ်ဝါလံာ်ဝါန့ၣ် ဝၣ်ဃီၤလၢပှၤတၢ်ထူၣ်ခီၣ်ထံးန့ၣ် လၢပှၤဆါတၢ်ထူၣ်ကျါတၢ်ထံကျါန့ၣ် လဲၤအီလံနၤဧၢ, အဝဲသ့ၣ်တဖၣ်န့ၣ် လဲၤအီကိးဂၤ ကိးဂၤနီၤ. ကၠီကၢ်ဂ့ၤန့ၣ်နီၤ ကွၢ်ထံဝဲဒၣ်ဆီၣ်တဲာ်ကဲးဒၣ်န့ၣ် လဲၤလိနၤ. ဖဲန့ၣ်ဘျီန့ၣ် ဆီၣ်တဲာ်ကဲးန့ၣ် တဲဘၣ်ကၠီကၢ်ဂ့ၤန့ၣ် တဲဝဲဒၣ် ခွါဧၢ တဲဝဲဒၣ်, မၤသးယလဲၣ် နအီတၢ်ထံမၤသးလဲၣ်, အဝံၤ, အီဝံၤ တဲဝဲဒၣ်, အီဝဲသ့ၣ်တဖၣ်န့ၣ် အီညၣ်ဒီဖှဲးအံၤနၤဧၢ. တဘျီန့ၣ်ဒုးပှၤ လၢအကျါတဂၤန့ၣ် ဒၢမူၤထီၣ်လံနၤဧၢ. ဒီးတုၤမ့ၢ်လၢအဝဲမူၤထီၣ်ဘျီန့ၣ်နီၤ ပှၤဝဲန့ၣ် ထံၣ်သးတန့ၢ်ဘၣ်နၤ. အီၣ်ဒၣ်သ့ၣ်ထ့သးတန့ၢ်ဘၣ်နီၤ. မူလီၤပှၤသူၣ်ဂဲၤဖးခူလိၤတီဒီးကျီဒီးပနၢ်, ပှၤအသကိးသ့ၣ်တဖၣ်လူၤပြဲးအီၤလဲၤလိၤအံၤနၤဧၢ, ပှၤလူၤပြဲးလူၤပြဲး ပှၤဒ့လူၤပြဲးဒ့ပှံၤရၣ်ဒ့ထိတပျၢၤဒီးသမူသကိး, ပှၤဖဲန့ၣ်လီၤဒီး မ့ၢ်ဘၣ်ဃးလၢကၠီကၢ်ဂ့ၤတၢ်န့ၣ်နီၤ, ပှၤဝဲန့ၣ်ကၢထီၣ်ခံသွါ တုၤလၢအဝဲဆၢထၢၣ်ဘျီန့ၣ်နီၤ, အသကိးဖိလၢတၢ်ကပၤဒီးနာ်က့ယီၣ်ဘၣ်အီၤက့ၤနီၤ, တၢ်တဲလၢကၠီကၢ်ဂ့ၤန့ၣ်, အသကိးယီၣ်ဘၣ်တနီၤယံၤနၤဧၢ, ဒီးအဝဲန့ၣ်လဲၤဃီၤလၢအဝဲအသကိးလၢအမူးတၢ်ထံတဂၤန့ၣ်အအိၣ်န့ၣ် တဲဝဲဒၣ်, သကိးဧၢ တဲဝဲဒၣ်, နမ့ၢ်ဘၣ်ဂီၢ်ဒီး ထ့ဂီၢ်နသးတစဲးဖိနီၤ, တကးဒံးဘၣ်န့ၣ်, နမ့ၢ်မၤနသးယါဒုးဝဲဒုးနပီၢ်ပခံပတအဲၣ်ဘၣ်နီၤ တဲဝဲဒၣ်. ဒီးဖဲန့ၣ်ဘျီဒုးဒီး မ့ၢ်ဘၣ်တဲအဝဲမူၤဝဲနၤ, မူၤတၢ်ထံဒီး, မူၤဝဲမူၤဝဲမူမူနီၢ်နီၢ်ယါမ့ၢ်န့ၣ်, ပှၤသူၣ်ဂဲၤဖးခူဘှံးမုၢ်ဘှံးဘှးဘျီဒီးတကၠိၢ်ဖိန့ၣ်, တၢ်တဲလၢကၠီကၢ်ဂ့ၤန့ၣ်နီၤ, ပှၤကွၢ်ဖိသၣ်တဂၤဒုး, သကိးတဂၤဒုးမူၤဆါတလၢလံနၤ, ဘျီန့ၣ် အတဲဘၣ်သကိးန့ၣ်, မၤတဘၣ်ဘၣ်ဝဲဒုးဒီး မ့ၢ်မူၤဒီး တလိၣ်ဘၣ်နၤ မူၤဘၣ်ကဒၣ်ဝဲ, တုၤလၢမ့ၢ်တပှၤထီၣ်ဒီးဘၣ်သိၣ်ဘၣ်ယွၤတကဲးနၤ. ဒီးဖဲန့ၣ်ဘျီဒုးဒီး မ့ၢ်ဘၣ်တဲန့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲသ့ၣ်တဖၣ်န့ၣ် တဲသကိးဒၣ်လၢအဂ့ၤဒီး မ့ၢ်ဘၣ်တဲန့ၣ်နီၤ, လၢတၢ်ကပၤန့ၣ် ပှၤဟဲဃီၤတဂၤနီၤ, ပှၤဟဲဃီၤတဂၤန့ၣ်ဒုး ပှၤဒိၣ်ပိာ်ခွါန့ၣ်ဒုး, မ့ၢ်ဘၣ်တဲန့ၣ် ဘၣ်ဒုၣ်ဘၣ်ဒ့ဖးဒိၣ်လီၤနီၤ, ဒိၣ်ဒၣ်တီတီတ့တ့နၤ. ဟဲဃီၤဘျီန့ၣ်, ပှၤကွၢ်ဒီတဖှဲးညါနီၤ, ပှၤယီၣ်ဘၣ်ယဲနၤဧၢ ပှၤကၠီၣ်ထံလီၤနီၤ. ဒီးအဝဲမံၤလၢဖါခံခူၣ်နၤ တဲဝဲဒၣ်ပှၤန့ၣ်, ဟဲဃီၤထံဃီန့ၣ် ပှၤတဲဒၣ်ဒီးပှၤကူပှၤကညီတဲဒၣ် သုတဒူၣ်အံၤမ့ၢ်သုပာ်လီၤသုသးလၢပိာ်ခွါဧါ သုဟးအိၣ်ဒီတဖှဲးညါအံၤ, မ့ၢ်သုလီၤမိၢ်ဧါ မ့ၢ်မတၤဒုလဲၣ်, သုမ့ၢ်အဲၣ်ဒိးပာ်လီၤသးလၢပိာ်ခွါန့ၣ် တခီတဂၤန့ၣ် ဝးလီၤထိန့ၢ်ကၠီလီၤတဲဝဲ. ဒီးဖါခံခူၣ်န့ၣ်နီၤ, ဟဲဃီၤတုၤလၢအဝဲသ့ၣ်တဖၣ်အကျါဖဲန့ၣ်ဘျီန့ၣ်, ပှၤကၠီကၢ်ဂ့ၤဒုးဘၣ်ပြဲးဒၣ်န့ၣ် ကၠီကၢ်ဂ့ၤဒုးဂဲၤဆၢထၢၣ်သွါနၤ, တဲဝဲဒၣ် ခွါဧၢ တဲဝဲဒၣ်, အဝဲဒုးပဖှဲးန့ၣ်ဒုး တမ့ၢ်လၢပဟးအ့ၣ်လိာ်ဆိးက့ ပဟးမၤတၢထီၣ်တၢလီၤတၢ်တမ့ၢ်ဘၣ် တဲဝဲဒၣ်. ပဝဲသ့ၣ်တဖၣ်အံၤန့ၣ်နီၤ, ဒ်သိးလၢပအဲၣ်ဒိးဟးမၤစၢၤဘၣ်ဒ်သိးလၢ ပှၤဖိၣ်ဃဲဖိသ့ၣ်တဖၣ်နီၤ, လၢမိၢ်ပၢ်တအိၣ်လၢၤဘၣ်, ဒီးလၢပှၤကွၢ်ထွဲအီၤတသ့တဘၣ်လၢၤဘၣ်သ့ၣ်တဖၣ်န့ၣ် ပအဲၣ်ဒိးမၤစၢၤဘၣ်သးဒီး ပအဲၣ်ဒိးမၤစၢၤဘၣ်သးအဝဲသ့ၣ်တဖၣ်န့ၣ်မး ပဖှဲးတဖှဲးန့ၣ်. ဖဲန့ၣ်ဘျီန့ၣ် ဖါခံခူၣ်န့ၣ်နီၤ, အီ မ့ၢ်ဧါ, သုဒၣ်န့ၣ်ဒီး သုမ့ၢ်မၤယဲန့ၣ်ဒုး အဂ့ၤလီၤမး တဲဝဲ. ဒီးဖဲန့ၣ်ဘျီန့ၣ် ဖါခံခူၣ်နာ်က့န့ၣ် လၢတၢ်သူၣ်အိၣ်သးအိၣ်အပူၤန့ၣ်နီၤ, အဝဲန့ၣ်ဒ်သိး တဃ့အ့ၣ်လိာ်ဆိးက့တၢ်လၢၤယ့ၢ်ဘၣ်. ဒီးအဝဲသ့ၣ်နာ်က့ အဝဲအသးနာ်က့ဒ်သိးလၢအဲၣ်ဒိးမၤစၢၤဘၣ်တၢ်န့ၣ် အိၣ်စ့ၢ်ကီးန့ၣ်လီၤနၤဧၢ တဘျီညါန့ၣ်. ဒီးမ့ၢ်ဘၣ်တဲတဘျီန့ၣ် အဝဲသ့ၣ်တဖၣ်န့ၣ် တဲသကိးတၢ်နံၣ်နူ နံၣ်နူဘၣ်နူဘၣ်နၢ်ထီၣ်ဘၣ်ဂီၢ်ဘၣ်ဂီၢ်လီၤန့ၣ် အဝဲသ့ၣ်န့ၣ် စးထီၣ်ပီၢ်လီၤက့ၤသးခံလီၤနီၤ. ဒီးတုၤမ့ၢ်လၢအဝဲသ့ၣ်န့ၣ် ပီၢ်ထီၣ်လိာ်သးခံဘျီန့ၣ် အဝဲသ့ၣ်န့ၣ် ကဖျဲလီၤတၢ်ဖျဲန့ၣ် တဲလိာ်သးဒ်အံၤနီၤ. ကၠီကၢ်ဂ့ၤန့ၣ် ကိးဖှိၣ်လီၤဝဲဒၣ် အသကိးဖိသ့ၣ်တဖၣ်န့ၣ် ကိးဒံနီၢ်ဂၤဒဲး, တဲဝဲဒၣ်ဒ်အံၤနၤဧၢ, ခဲခဲဒုန့ၣ်နီၤ ပပာ်ဖှိၣ်ထီၣ်လိာ်သးဒုးဘၣ်ဂီၢ်လံနီၤ. ဘၣ်ဆၣ်သနာ်က့နီၤ ပဝဲသ့ၣ်တဖၣ်အံၤဒုး ပဟးနာ်က့သ့ၣ်တလိၣ်ဂ့ၤတလိၣ်ဂ့ၤန့ၣ် လိၣ်တၢ်အီၣ်တၢ်အီ, တကးဒံးဘၣ်နာ်က့သ့ၣ်ဒီး ပဝဲသ့ၣ်တဖၣ်န့ၣ် လၢပကအဲၣ်ဒိးမၤစၢၤဘၣ်သး ပှၤဖိၣ်ဃဲသ့ၣ်တဖၣ်အဂီၢ်နာ်က့န့ၣ် ပလိၣ်ဘၣ်ကျိၣ်စ့, ပလိၣ်ဘၣ်တၢ်သ့ၣ်တဖၣ်န့ၣ်လီၤနီၤ. အဃိန့ၣ်ဒုး ပဝဲသ့ၣ်တဖၣ်န့ၣ် မ့ၢ်လၢသုခိၣ်နူာ်ဟဲပိာ်ထီၣ် သုခိၣ်နူာ်လၢအဖျဲးဟဲပိာ်ထီၣ်ဒ်သိးလၢ ဒ်သိးပစ့ကအိၣ်အဂီၢ်, ပကမၤစၢၤဘၣ်ပှၤဖိၣ်ဃဲသ့ၣ်တဖၣ်န့ၣ် ကန့ၢ်အဂီၢ်န့ၣ် သုခိၣ်နူာ်ဟဲပိာ်ထီၣ်မနုၤလဲၣ်နၤ. ဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ် တဲသကိးတၢ်တဂၤတဂၤ ဆိကမိၣ်ထီၣ်လံနၤဧၢ တဖှဲးန့ၣ်. ဒီးလၢအကျါတဂၤန့ၣ် အမံၤလၢဖါခံခူၣ်တဂၤန့ၣ်လီၤ. တဲဒီးပှၤ ပကမၤစၢၤတၢ်ဒုး ပအဲၣ်ဒိးမၤစၢၤလံ, နာ်က့သ့ၣ်ဒုးဒီး ပစ့ဒုးတအိၣ်ဒီး လၢပကမၤစၢၤပှၤဖိၣ်ဃဲဖိဒ်သိးနတဲကန့ၣ်န့ၣ် ပစ့တအိၣ်ဘၣ်အဃိန့ၣ်န့ၣ်နီၤ, ယဲယခိၣ်နူာ်ဒုးပိာ်ထီၣ်ယၤလီၤနၤ. ပကလဲၤတမျၢ်တၢ်ဝံၤလီၤတဲဝဲ, ပကလဲၤတမျၢ်တၢ်ဒံး, ကွၢ်လၢပယီၤတလၢၤဧါ သ့ၣ်ညါဘၣ် ကီၤလၤသူဧါ, မ့မ့ၢ်တမ့ၢ်ပပှၤကညီဘၣ်န့ၣ် ပမ့ၢ်ဘၣ်တမျၢ်န့ၣ် ပကတမျၢ်ခဲလၢာ်တဲဝဲ, မ့ၢ်ဘၣ်မၤသံဒီးပကမၤသံတဲဝဲ. ပှၤဖါခံခူၣ်န့ၣ် တဲထီၣ်တၢ်ယဲန့ၣ်ဝံၤဘျီန့ၣ်နီၤ ပှၤအါဒံအါဂၤန့ၣ်နၤ ဆဲးထီၣ်နၢ်ပြး မဲာ်ချံကျိၣ်ထီၣ်ပီၤဒၣ်. ပှၤလၢအကျါန့ၣ်ဒုး ကၠီကၢ်ဂ့ၤဆိကမိၣ်အံၤနၤ, သုဒၣ်ထံၣ်အဂၤအိၣ်ဒံးဂၤဒံးဧါနၤ, သုဆိကမိၣ်ဝဲဒံးတဲဝဲ. ဝါ တဂီၢ်န့ၣ်ယါ ဆိကမိၣ်တၢ်တပၢၢ်ထီၣ်လၢၤဘၣ်နၤ. ဒီးလၢအကျါတဂၤန့ၣ် တဲထီၣ်ဒီးလံနၤ အါ တဲဝဲဒၣ်, ခွါကၠီကၢ်ဂ့ၤဧၢ တဲဝဲ, ဒ်သိးပသကိးဝဲဒၣ် ဖါခံခူၣ်တဲအသိးန့ၣ်န့ၣ် အပဲတၢ်အီၤမး တဲဝဲ, ဘီလၢဘၣ်ဟးဖံးဟးမၤတၢ်နးနးကျံၤကျံၤဒံးမး တဲဝဲ, ပလဲၤတမျါတၢ်ဝံၤဒီး ပဟဲက့ၤယၤ, ပဟဲက့ၤဒီးပဟးမၤစၢၤတၢ်အံၤန့ၣ်ဝံၤလီၤ. နအံၤသ့ၣ်ဒီး ပသးဆူၣ်ယါန့ၣ်ဒုး ကြၢးဃီလၢပကဘၣ်မၤတမံၤမံၤ တဲဝဲ. ပှၤဆီၣ်တဲာ်စဲးဒုး ကနၣ်တၢ်ဃဲဃဲန့ၣ်, ဖါခံခူၣ်တဲလံနၤ, အၢ ဒီး သုဆိကမိၣ်ယါလဲၣ်, သုဆိကမိၣ်ဒီတယုၢ်ဒုးတပ့ၢ်လၢၤဘၣ်နၤ, မုၢ်ကဟးမုၢ်ကထူၣ်မုၢ်ကဃ့လီၤ. တမံၤတမံၤဒီး မၤမၢလီၤတံၢ်မၤမၢမူနီၢ်တစဲးဖိ တဲဝဲဒၣ်နၤ. ဒီးကၠီကၢ်ဂ့ၤတဲဒီး အၢ ဒီးသ့ၣ်ညါနၤ တဲဝဲဒၣ်ခွါ, တဲဘၣ်ဖါခံခူၣ်န့ၣ်, ဒီးသ့ၣ်ညါဘၣ်နၤခွါ တဲဝဲဒၣ် တမံၤတမံၤဒီး ပပီၢ်လိာ်သးခံယါ, နဒုးပကဘၣ်ခွဲးလီၤပပှၤ တဲဝဲ. ပကပီၢ်လိာ်သးခံဒီဒူၣ်ယါဒုး ပဟးတဘျီဃီန့ၣ်ဒုး ပှၤထံၣ်ပှၤဒုး ကလဲၤတမံၤယဲ. ဒီးဖဲန့ၣ်ဘျီဒုးဒီး မ့ၢ်ဘၣ်တဲဖါခံခူၣ်န့ၣ် အတဲဝဲဒၣ်ဒ်နၤဧၢ, အလါပိာ်ခွါလီၤနၤ တဲဝဲဒၣ်, နပီၢ်လိာ်သးခံဒီဒူၣ်မး နနၢၤတၢ်ဟီတၢ်ဟီ တဲဝဲ. နမ့ၢ်ပီၢ်လိာ်သးခံစှၤဂၤဒုး တကဲထီၣ်ဒိၣ်ဒိၣ်ဘၣ်နၤဧၢ, ပီၢ်လိာ်သးခံဒီဖှဲးဝံၤလီၤ. မ့ၢ်ဘၣ်ဝၢ်လီၤတမျၢ်န့ၣ် ဝၢ်လီၤတမျၢ်ဒီဖှဲး တဲဝဲ. အါ အဝဲသ့ၣ်တဖၣ်န့ၣ် တဲသကိးတၢ်နံၣ်နူနံၣ်နူယါန့ၣ်ဝံၤလီၤ, အၢ တဲသကိးလၢကဲးလံ ကဲးလံ. မ့ၢ်ကၢ်လီၤန့ၣ် ဒ်သိးဖါခံခူၣ်န့ၣ်သ့ၣ် အဝဲအတၢ်ဟ့ၣ်ကူၣ်န့ၣ် ဒ်သိးပှၤတူၢ်လိာ်ကိးဂၤဒဲးပြးလီၤမး. မ့မ့ၢ်ဆီတစဲးဒုး ကနၣ်ဃဲးလီၤနၤ. ကၠီကၢ်ဂ့ၤန့ၣ်ကွၢ်ဒီးဆီတစဲးတၢ်န့ၣ် တတဲတၢ်နီတထံၣ်ဘၣ်နၤဧၢ. ဒီးအဝဲသ့ၣ်တဖၣ်န့ၣ် ပိာ်သကိးတဲသကိးတၢ်ဒုး ဒွးဒ်လဲၣ်ဒ်လဲၣ်ဂ့ၤ တမံၤတမံၤဒုးဒီး မ့ၢ်ဘၣ်ဖျိးဒီးဖျိးလီၤ လဲၤလီၤယၤ, ပီၢ်လိာ်သးခံလီၤန့ၣ် လဲၤဝဲဒၣ်န့ၣ် ဒိးလီၤလ့ၣ်န့ၣ် ဒိးဒိးဒိးလီၤလ့ၣ်တဘိဘၣ်, တဲဝဲဒၣ်လဲၤဒီးနံၤမုၢ်ကျဲ, ပှၤကွၢ်လိာ်သးမဲာ်တဖှဲးန့ၣ်ဒုး တဲသကိးတၢ်လံနၤဧၢ, ခွါသ့ၣ်ဧၢနီၤ, ပဟဲညါတနံၤမုၢ်ကျဲလံဒီး တၢ်လၢပကွၢ်လၢ ပကကြၢးမၤန့ၣ် တထံၣ်အါအါဒံးဘၣ်နၤ, ပှၤလၢဟံၣ်ဒိၣ်ကျိၤသွါ ပှၤလၢအဘၣ်ဂီၢ်ဘၣ်ဒွါဒီး ပတထံၣ်အါအါဒံးဘၣ် နာ်က့ဒီး ပကလဲၤဒီးတနံၤမုၢ်ကျဲတဲဝဲ, လဲၤဒီးအသီတနံၤမုၢ်ကျဲလီၤဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ, အလဲၤကွၢ်တၢ်လီၢ်တတီၤန့ၣ်ဒုး ဝၢ်လီၤတဖှဲးန့ၣ် ဟးကွၢ်တၢ်လဲၤလံၤဝါလံၤဝါလံၤဝါန့ၣ်, ပှၤတၢ်လီၢ်တတီၤဒုး ပှၤလၢကျိၣ်အိၣ်စ့အိၣ်ဒုးအိၣ်ဝဲသု, ကီၤလၤသူန့ၣ် ကီၤလၤသူဘၣ်ညါဒုး ဆါတၢ်ဆဲတဖျၢၣ်ဒိၣ်တဖျၢၣ်ဒိၣ်နၤဧၢ, ဒီးပယီၤသ့ၣ် ပယီၤဖုပှၢ်သ့ၣ်တဖၣ်န့ၣ် လ့ဖဲထူတဘိဒိၣ်တဘိဒိၣ်နၤ, အဝဲသ့ၣ်တဖၣ်န့ၣ်ဒုး ပိာ်သကိးတဲသကိးတၢ် ဆ့ဃာ်လံ, တချုးလၢမုၢ်ဟါဒံးဘၣ်န့ၣ် တချုးလၢဆဲးပ့ၤဖီပ့ၤဒံးဘၣ်န့ၣ် ကဘၣ်ဝၢ်လီၤတမျၢ်လီၤနၤ. ဒီးအဝဲသ့ၣ်တဖၣ်န့ၣ် တဲသကိးတၢ်ယါန့ၣ် လံၤဝါလံၤဝါဘၣ်ဂီၢ်လံဧါ ပြးပြးဝံၤဆၢကတီၢ်န့ၣ်နီၤ, ဘူးလၢပှၤကပ့ၤဝဲဒၣ်ဆဲးဒ်သိးဆဲးန့ၣ် ပှၤကးပ့ၤတြဲၤလီၤ ဖဲန့ၣ်ဆၢကတီၢ်န့ၣ် အဝဲသ့ၣ်န့ၣ် ဝၢ်လီၤတမျၢ်တၢ်လံနီၤ. ဝၢ်လီၤတမျၢ်လံလံနၤဧၢ, ကၠီကၢ်ဂ့ၤန့ၣ် ဝၢ်လီၤဖါခံခူၣ် ဝၢ်လီၤဆီတဲာ်စဲး ဝၢ်လီၤပှၤ ဝၢ်လီၤပှီၢ်ပှီၢ် ဝ့ၢ်ဝၢ်လီၤတပှၢ်တၢၢ်တကၠိဖိန့ၣ် ကျိပိၢ်လီၤလံနၤဧၢ. ကျိပိၢ်လီၤဘၣ်ညါန့ၣ် ပှၤတၢ်တဲလၢကီၤလၤရၢၢ်န့ၣ်န့ၣ် အိၣ်ဒီးကျိဒီးဝၣ်မူနီၢ်လီၤနၤဧၢ. ဒီးပယီၤသထ့ရၢၢ်နာ်က့သ့ၣ် အပျဲၢ်ရၢၢ်န့ၣ်ဒီး ကၠီဒီးကျိဒီးဝၣ်မူနီၢ်လီၤနၤဧၢ တၢ်တဲဝဲ. ဒီးဖဲန့ၣ်ဘျီဒီး ကၠီကၢ်ဂ့ၤန့ၣ် အဝဲန့ၣ် တုၤမ့ၢ်လၢအထံၣ်ဝဲဒၣ်ပှၤသ့ၣ်တဖၣ်န့ၣ် ပှၤခးတံၢ်တၢ်ဒီးကျိနီၤ. ပှၤခးတံၢ်အဝဲသ့ၣ်အပှၤဒီးကျိလီၤဒီး အပှၤသ့ၣ်တဖၣ်န့ၣ် ရ့းလီၤတဂၤ တဂၤတဂၤ သံတဂၤတဂၤန့ၣ် ပှၤခးသံဝဲလီၤဒီး မ့ၢ်ဖါခံခူၣ်ဒီး ကၢထီၣ်တခွ့ဃီၤတၢ်ကပၤန့ၣ်နီၤ. ကၢထီၣ်ညါခူတဘ့ၣ်န့ၣ် ဖျိးပာ် အိးထီၣ်တြဲၤနီၤ ဖါခံခူၣ်န့ၣ်. လၢဖါခံခူၣ်အိးထီၣ်တြဲၤတထံၣ်ဃီန့ၣ်န့ၣ် ဆီတဲာ်စဲးတခွ့ဃီၤလီၤနီၤ. လၢဆီတဲာ်စဲးတခွ့ဃီၤန့ၣ် တမျၢ်ညါဝဲဒၣ်ပှၤလၢအခးတံၢ်ဒီးပှၤကညီဒီးကျိသ့ၣ်တဖၣ်န့ၣ်နီၤ. လၢပှၤခးတံၢ်ဝဲဒၣ်သကိးဒီးကျိသ့ၣ်တဖၣ်န့ၣ် ဆီတဲာ်စဲးတခွ့ဃီၤဒ်န့ၣ် ပှၤခးတံၢ်ညါဘိးဘိးနီၤ တဲဝဲဒၣ်. ဆီတဲာ်စဲးန့ၣ် ပှၤခးတံၢ်ညါကျိဖးညါန့ၣ် ပှၤခးမးခးနီၤ. ပှၤခးဖိညါလဲၤလိန့ၣ်နီၤ. အဝဲန့ၣ်တပျဲၢ်ညါဝဲဒၣ်လၢကီၤလၤသူကီၢ်ဘိလီၤန့ၣ် ဖဲထူဖးဒိၣ်တဘိနီၤ တၢ်တဲလၢဆီတဲာ်စဲးန့ၣ် တမျၢ်ဒၣ်ပှၤဖဲထူတဘိန့ၣ် လဲၤယူၢ်ထုးလၢပှၤကီၢ်ဘိလိၤကၠီလီၤ. ထုးဝဲထွါဒၣ်ရဲၣ်ထံကီၢ်န့ၣ် ပှၤခးတံၢ်အီၤဘိးဘိးန့ၣ် တဘၣ်ဘၣ်ပြးနီၤ တဘၣ်ဘၣ်စဲးလီၤ တဲဝဲဒၣ်ပဖါန့ၣ်. ပှၤခးတံၢ်အီၤဘိးဘိးနီၤ ဆီတဲာ်စဲးန့ၣ် ဖဲပှၤခးတံၢ်ဖိအီၤဒီတဖှဲးအဆၢကတီၢ်န့ၣ် ကၠီကၢ်ဂ့ၤဒီး ဒ်သိးဖါခံခူၣ်ဒီးအသကိးလၢအတသံဒံးဘၣ် အိၣ်တ့ၢ်စှၤဂၤန့ၣ် အိးထီၣ်တြဲၤစံၣ်ကဒၢပ့ၤလၢကၠီနီၤ. လၢတၢ်ကိးပူၤန့ၣ် အိၣ်တ့ၢ်ဝဲဒၣ်ဆီတဲာ်စဲးတဂၤလီၤနီၤ. အိၣ်တ့ၢ်ဝဲဒၣ်ဆီတဲာ်စဲးတဂၤဘျီန့ၣ် ကၠီကၢ်ဂ့ၤဒီးစံၣ်တလၢလံနီၤ. ဖါခံခူၣ်န့ၣ်စံၣ်တလၢလံ. အိၣ်ဂ့ၤဆီတဲာ်စဲးတၢ်ဘျီန့ၣ် အပှၤ ကီၤလၤမ့ၢ်ဂ့ၤ တဲဝဲဒၣ် ဒီးပယီၤဖုပှၢ်ဖဲန့ၣ် ခံဂၤသၢဂၤမ့ၢ်ဂ့ၤန့ၣ် ဒွးဝဲဒၣ်လၢကဖီၣ်တံၢ်ကဖီၣ်မူဒံးဝဲဒၣ်ဆီတဲာ်စဲးဒီးကမၤသံဝဲဒၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်တဲလုၢ်တၢ်ကပၤန့ၣ် တၢ်ပူၤဃိတကိးနီၤ, အဝဲဒၣ်ဖဲဆဲတဖျၢၣ်န့ၣ် တၢ်ပူၤဃိတကိးန့ၣ် တမ့ၢ်လၢအဟိလဲၢ်အံၤဘၣ်နီၤ. တကၠိဖိန့ၣ် ပှၤမဲာ်တလ့ၣ်န့ၣ် လၢပှၤဝဲလီၤဆီတဲာ်စဲးဝးဂီၤကျီလံ လၢပှၤမဲာ်တလ့ၣ်န့ၣ်နီၤ ဆီတဲာ်စဲးတခွ့န့ၣ်နၤဖျိနီၤ. ဝဲဒၣ်ပူၤဃိဆူန့ၣ် ဖျိဆွါဖျိလၢတၢ်ချၢတခွ့လီၤစူၤ စံၣ်ဒ်န့ၣ်ကဒၢပ့ၤနီၤ. ဖဲန့ၣ်ဘျီန့ၣ် ကီၤလၤသ့ၣ်တဖၣ်န့ၣ် အဖုးဘၣ်ညီသးနၤဧၢ, တဲသကိးနၤ ပှၤပှၤအုၣ် တဲတၢ်တဂၤဒုး တၢ်တဂၤဒုးတညီဘၣ်နၤဧၢ, ပယီၤဖုပှၢ်န့ၣ် တဲဝဲဒၣ်ပှၢ်ပှၤတဂၤဒုး လီၤတိၢ်လီၤဆီနီၤ, ပှၤတဂၤဒုးတညီဘၣ်နၤ အဝဲသ့ၣ်တဲသကိးဒၣ်. ဒီးဖဲန့ၣ်ဘျီန့ၣ် ဆီတဲာ်စဲးတုၤမ့ၢ်လၢအဝဲဟဲက့ၤပူၤထီၣ်ဘျီန့ၣ် မ့ၢ်ကၠီကၢ်ဂ့ၤဒီး ဖါခံခူၣ်န့ၣ် အိၣ်ဃာ်လၢတၢ်ကပၤလၢကျဲလံနီၤ, လၢလ့ၣ်ခိၣ်လံနီၤ, အဝဲသ့ၣ်ဒွးလၢကစံၣ်လီၤနီၤတဘျီန့ၣ်. ဒီးတကၠိဖိန့ၣ် ဆီတဲာ်စဲးန့ၣ် အဝဲန့ၣ် ဟဲက့ၤစံၣ်ဝဲဒၣ်, ဟဲက့ၤစံၣ်ဝဲဒၣ်လၢအသကိးပာ်ဝဲဒၣ်ဃာ်ဝဲဒၣ်လ့ၣ်အလီၢ်ဒီးကျီအလီၢ်န့ၣ်နီၤ. အဝဲဟဲက့ၤစံၣ်တုၤနီၤ. အဝဲဟဲက့ၤစံၣ်တုၤဘျီဒီး ပှၢ်သကိးသ့ၣ်တဖၣ်န့ၣ် ဖုးဘၣ်ညီသးယံၤနၤဧၢ. တၢ်တဲလၢဆီတဲာ်စဲးအစုလိၤန့ၣ်နီၤ ဟဲက့ၤကၠီဝဲဒၣ်ဖဲထူနီၤ, ဖဲထူန့ၣ်သၢဘိယၤ. ဖဲထူသၢဘိန့ၣ် တဲဝဲဒၣ် တဘိန့ၣ်တမ့ၢ်ယိယိဖိဘၣ်နီၤ, ဖဲထူဖးဒိၣ်လီၤနီၤ သၢဘိန့ၣ်. မ့မ့ၢ်လၢတဲဝဲဒၣ် ကၠီကၢ်ဂ့ၤန့ၣ်နီၤ, အဝဲန့ၣ်ဒုး ဝၢ်လီၤတမျါတၢ်တဘျီန့ၣ် ဟံးပှၤကျိအီၤ ပှၤစံၣ်အါတချုးတဒါဘၣ်. လၢဝၢ်လီၤကတမျါဒီးပှၤခးဖှိၣ်ဒီးကျိဒီး အဝဲသ့ၣ်ဒီး ပှၤခးဒီးကျိဒီး ရ့ဝဲဒၣ်တဂၤတဂၤ ပျဲၢ်ထီၣ်န့ၣ် သံဝဲဒၣ်တဘျုးဂၤန့ၣ်တဲဝဲ. ဒီးမ့ၢ်ဘၣ်တဲဖဲန့ၣ်နီၤ မ့မ့ၢ်လၢဖါခံခူၣ်န့ၣ် အဝဲန့ၣ် ယီၢ်ကၠီၣ်ထံဝဲဒၣ်လၢဆီတဲာ်စဲးနၤဧၢ, တဲဝဲပှၢ်ခွါ, နအိၣ်တ့ၢ်ဒီးတြဲၤပ့ၤဖီၣ်ပ့ၤလၢဒီး ပှၤခးတံၢ်ပသ့ၣ်ဒီးကျိဒီဒူၣ်ဒီး ပှၤအိၣ်ညါတဘျုးဂၤ ပှၤခးတံၢ်ဖှိၣ်နၤန့ၣ် နတဘၣ်နီတမံၤလံတဲဝဲ. ဒီးဖဲန့ၣ်ဘျီန့ၣ် မ့မ့ၢ်လၢဆီတဲာ်စဲးန့ၣ် နံၤထီၣ်မိၢ်လံမိၢ်လံနီၤ, ကွၢ်ဝဲဒၣ်ဖါခံခူၣ်မ့ၢ်တဘျီ တဲဝဲဒၣ် ယဟဲက့ၤထီၣ်ညီညီလီၤမၢ်တဲဝဲ, ယဟဲက့ၤထီၣ်ပူၤလီၤမၢ်, ဖီၣ်ယၤတချုးဘၣ်တဲဝဲ. ဒီးဖဲန့ၣ်အဝဲသ့ၣ်န့ၣ်နီၤ တဲသကိးဂံၢ်ကဒါဂၤပှၤန့ၣ်, အပှၤအိၣ်အဂၤ 10 လီၤ. အပှၤန့ၣ် ဘျးဖဲန့ၣ် ပှၤခးဖှိၣ်န့ၣ် သံအဂၤ 10 20 ညါ ကအိၣ်လၢန့ၣ်ညါနီၤ. ဘျီန့ၣ် အဝဲသ့ၣ်န့ၣ် ကအိၣ်ဂ့ၤပှၤဂၤ 10 ယၤန့ၣ်လီၤနီၤ. ပှၢ်ဖဲန့ၣ်ဘျီန့ၣ် အဝဲသ့ၣ်တဲသကိးတၢ်ဒုး ပှၢ်တၢ်မၤတကွဲးဒုး တမ့ၢ်တၢ်ဂ့ၤဘၣ်နၤဧၢ တဲဝဲ. ဟးတမျၢ်တၢ်ဒီး ကအဲၣ်ဒိးမၤစၢၤပှၤဖှီၣ်ဖိယာ်ဖိလံ, ဟးတမျၢ်အံၤတၢ်ကါတခါဒုး တကဲလၢၤဘၣ်, အဝဲသ့ၣ်တဲသကိးတၢ်ကိးဂၤကိးဂၤနီၤ. ပှၢ်ဖါခံခူၣ်န့ၣ်တဲလီၤသးလံတဘျီညါ, ပှၢ် ယတၢ်ကမၣ်လီၤ တဲဝဲ. ယတၢ်ကမၣ်လီၤ ခီဖျိလၢယတၢ်ဟ့ၣ်ကူၣ်န့ၣ်နီၤ, တဘၣ်ဘၣ်အဃိန့ၣ်ဒီး မ့ၢ်ဝဲဒၣ်ယတၢ်ကမၣ်လီၤနၤ. ကၠီကၢ်ဂ့ၤတဲအီၤ အ့ တဘၣ်နီတမံၤဘၣ်ပိာ်ခွါလီၤ. ကမၣ်ဒီးကမၣ်ယၤ, ဒီးပသမူသကိးလၢအသံတ့ၢ်အိၣ်တ့ၢ်ဖဲန့ၣ်တရၢၢ်ဒုး ပမၤတဘၣ်လၢၤဘၣ်. နဒုးတမံၤတမံၤဒုး ပကလဲၤဟုၣ်တၢ်သီတဝီဒံးတဲဝဲ. ဒီးဖဲန့ၣ်ဘျီန့ၣ် မ့မ့ၢ်လၢဆီတဲာ်စဲးန့ၣ်နီၤ, အဝဲန့ၣ်တဲတၢ်တမံၤအံၤနၤဧၢ, တဲဒီးသကိးသ့ၣ်ပှၤ မ့ၢ်ဆိကမိၣ်ဝဲဒၣ် ပသကိးအသးသမူအတိၢ်လၢဆံ ဘၣ်သံတ့ၢ်ခီလီဖဲပှၤဆဲးပူၤတခါန့ၣ်ဒုး ပှၢ်ဖးကီညါယံၤနီၤ, ဆိကမိၣ်ဝဲဒၣ်သကိးတရၢၢ်န့ၣ်ဒုး အမိၢ်အပၢ်သ့ၣ်နာ်က့ဒီး ကလိၣ်ဘၣ်အီၤက့ၤ. အဝဲသ့ၣ်တဖၣ်မိၢ်ပၢ်မ့ၢ်သ့ၣ်ညါလၢ တၢ်ကါအံၤဒုး ပဝဲသ့ၣ်တဖၣ်အံၤဒုး တဂ့ၤလၢပဂီၢ်ဘၣ်, ပဝဲသ့ၣ်တဖၣ်နာ်က့န့ၣ် စးထီၣ်ခဲဒုး ပဝဲသ့ၣ်တဖၣ်န့ၣ်ဒုး ကြၢးလၢပကဘၣ်ပာ်ခိၣ် ပကဘၣ်မၤလီၤဘၢပမံၤလံတဲဝဲ. နအံၤဒီးနမ့ၢ်အဲၣ်ဒိးလဲၤဟုၣ်တၢ်တဘျီဒီး ပကလဲၤဟုၣ်လၢပပၢလီၤနီၤ. ပကလဲၤဟုၣ်ဘျီဒီး ပကမၤလီၤဘၢဝဲပမံၤတဂၤတဂၤဝံၤလီၤတဲဝဲဒၣ်. ပှၤဖါခံခူဒီးကနၣ်ဒုးမ့ၢ်ယနၤဧၢ, ပှၤမိၢ်ပှၤပၢ်အိၣ်တ့ၢ်လၢလီၢ်ခံဒီး လၢပဝဲလၢပမူဒံးသ့ၣ်တဖၣ်ဒီး ပှၤမိၢ်ပၢ်ဒီးကလူၢ်ကူၣ်သံပှၤနၢ်ကါသ့ ဒီးပသကိးသ့ၣ်တဖၣ်နာ်က့ဒီး ပလဲၤတဲတၢ်ခီၣ်ထံးလၢပလဲၤဃ့န့ၢ်ခွဲးလၢဒူသဝီသူၣ်က့သးပှၢ်သ့ၣ်တဖၣ်နာ်က့ဒီး ပလဲၤတဲလၢပကမၤစၢၤပှၤဖိၣ်ဃဲဖိသ့ၣ်တဖၣ်ဒီး တဘျီညါပဟးဟုၣ်က့ၤလၢတၢ်တခါအံၤဒီးတကဲးလၢၤဘၣ်, အဟးကတမျိးတမျၢ်က့ၤတၢ်တခါဒီးတကဲးလၢၤဘၣ်န့ၣ်. ပှၤမ့ၢ်ကၠီကၢ်ဂ့ၤဒီးကနၣ်လံနၤ, ဟ့, သကိးသ့ၣ် ကဲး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 တကဲးကဲးသ့ၣ်ညါဘၣ်, ပကမၤဒ်သိးလၢ ပသကိးဆီတဲာ်စဲးတဲဝဲအသိးန့ၣ်လီၤတဲဝဲဒၣ်. ပလဲၤဟုၣ်ပပၢဒီးတၢ်တဘဲးဝံၤလီၤဒီး ပကဟုၣ်တၢ်လၢမူနီၢ်န့ၣ် ပကလဲၤဟုၣ်တၢ် ပကလဲၤတမျၢ်တၢ်လၢပပၢမူနီၢ်တဘဲးဝံၤလီၤဒီး ပမ့ၢ်ဘၣ်မၤလီၤမၢ်က့ၤပမံၤပသၣ်ဒီး ပကမၤလီၤမၢ်ယၤတဲဝဲဒၣ်. ဒီးဖဲန့ၣ် ပှၤသးစၢ်ဖိလၢအဂၤတကျးန့ၣ်နီၤ, တုၤမ့ၢ်လၢပှၤသၢဂၤတဲသကိးတၢ်ဘျီန့ၣ် ပှၤသးစၢ်ဖိလၢအဂၤတကျးန့ၣ်ဒုး တၢ်တဲဝဲဒၣ်အဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ်လံနီၤ. ထံၣ်ဝဲဒၣ်လၢသကိးသ့ၣ်တဖၣ်န့ၣ် ပှၤခးတံၢ်ဒီးသံ ပှၤခးတံၢ်သံဝဲဒၣ်သကိးသ့ၣ်တဖၣ်ဒီးကျိန့ၣ်နီၤ. အဝဲသ့ၣ်တဖၣ်န့ၣ် ကၢထီၣ်ခံတနီၤနီၤန့ၣ် ကၢထီၣ်ခံန့ၣ် က့ၤနီထီၣ်က့ၤအလ့ၣ်ဒီးက့ၤလၢအဟံၣ်လၢအဃီနီၤ တနီၤနီၤန့ၣ်. ဒီးတနီၤန့ၣ်ဒုးတအဲၣ်ဒိးမၤလၢၤဘၣ်. တဲဝဲဒၣ်အဝဲဒုးပကက့ၤလီၤ. အဝဲသ့ၣ်တဖၣ်န့ၣ် အါတက့ၢ်ပှၤဒံးအဂၤက့ၤလီၤနီၤတဘျီန့ၣ် အိၣ်တ့ၢ်က့ၤဝဲဒၣ်သၢဂၤန့ၣ် အိၣ်ဝဲဒၣ်ကၠီကၣ်ဂ့ၤ အဝဲဖါခံခူၣ်ဒီးဆီၣ်တဲာ်စဲးသၢဂၤန့ၣ် တဲလၢကလဲၤဟုၣ်ကလဲၤတမျၢ်က့ၤဒၣ်န့ၣ် သၢဂၤန့ၣ် ကွံာ်လီၤက့ၤအလ့ၣ်ခိၣ်ဒီးဖျိလီၤကဒါက့ၤလီၤနီၤ. လဲၤဖျိလီၤကဒါက့ၤတၢ်တဘျီညါအံၤန့ၣ်နီၤ တဲဝဲဒၣ်လဲၤကွၢ်တၢ်ဃဲဃဲ လဲၤပှ့ၤအီၣ်ဆီးအီၣ်တၢ် လဲၤပှ့ၤတၢ်ဃဲဃဲ လဲၤကွၢ်တၢ်ဃဲဃဲနီၤ. တၢ်တဲလၢအဝဲသ့ၣ်အသကိးအကၠိၣ်သ့ၣ်တဖၣ်န့ၣ်နီၤ တၢ်တဲဝဲဒၣ်လၢပှၤဒွဲၣ်ထီၣ်ဝဲလံနီၤ. ပှၤဒွဲၣ်ထီၣ်ဝဲအသကိးသ့ၣ်တဖၣ်န့ၣ် အကၠိၣ်ပှီၤပှီၤလံနီၤ. ပှၤဖဲန့ၣ်န့ၣ် ဆီၣ်တဲာ်စဲးဒီးကွၢ်ကွၢ်စူၣ်ဝဲဒၣ်လၢပယီၤဖုပှၢ်လၢအလ့ဖဲထူၣ်ဖးဒိၣ်တဂၤနီၤ. တၢ်တဂၤန့ၣ်ဒုး မ့ၢ်ဘၣ်တဲန့ၣ် အကပၤန့ၣ် ဝံဒၣ်ဒီးထၢၣ်တဖျၢၣ်နီၤ. လၢထၢၣ်တဖျၢၣ်န့ၣ်အပူၤန့ၣ်နီၤ ပှၤတၢ်တဲဝဲဒၣ်လၢပယီၤဖုပှၢ်န့ၣ် ထုးထီၣ်စ့န့ၣ် ဖးအါနီၤ ထၢၣ်တဖျၢၣ်န့ၣ်အပူၤန့ၣ် ဆီၣ်တဲာ်စဲးဒုးဒွးလၢကဲးလံနီၤ. နဟဲဒုး ယကလဲၤတမျၢ်နၤပၢပၢလီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲကၠီကၣ်ဂ့ၤနၤဟဲဒုး ကွၢ်စူၣ်လၢကီၤလၤဖုပှၢ်န့ၣ် ဟံၣ်န့ၣ်ဃဲ ဖါခံခူၣ်နၤတဂၤလၢကွၢ်စူၣ်လီၤတဘျီန့ၣ် ပှၤအါဒံအါဂၤဟဲပှ့ၤတၢ်နၤဧၢတဘျီန့ၣ် ပှၤဟဲပှ့ၤတၢ်ပှ့ၤတၢ် ပှၤဟဲနုာ်ပှ့ၤတၢ်အါထီၣ်အါထီၣ်လံန့ၣ် ဆီၣ်တဲာ်စဲးန့ၣ်ဖုလီၤလီၤနီၤတဘျီန့ၣ် ဆီၣ်တဲာ်စဲးဝါထီၣ်ဒီးအဒီဖိတဘ့ၣ်န့ၣ်ဝဲဒၣ် လၢပယီၤဖုပှၢ်န့ၣ် လၢဝါထီၣ်ဒၣ်န့ၣ် သွဲၣ်ပယီၤဖုပှၢ်ကီဒီး ထုးထီၣ်တဲာ်ဝဲဒၣ်ဖဲထူတဘိန့ၣ်နီၤ. ထုးထီၣ်တဲာ်ဝဲဒၣ်ဖဲထူတဘိဒီး ဝံထီၣ်ဒီးပှၤစ့ထၢၣ်တဖျၢၣ်န့ၣ် တခွ့လီၤန့ၣ် ပှၤခးထွဲအခံဒီးကျိလီၤတဘျီန့ၣ် ပှၤခးထွဲခံဒီးကျိန့ၣ်န့ၣ် အဝဲန့ၣ်စံၣ်ပူၤလီၤနီၤ. ပှၤလူၤအီၤသ့ၣ် ပှၤလူၤအီၤတချုးဘၣ်နီၤ ပှၤန့ၣ် စံၣ်ဖးချ့ယါယံၤနီၤ. ဒီးမ့ၢ်ဘၣ်တဲလၢစးထီၣ်ဖဲန့ၣ် ကျိပိလီၤန့ၣ် ကၠီကၣ်ဂ့ၤန့ၣ်ဖုလီၤလီၤ တမျၢ်လီၤ ဖါခံခူၣ်နၤတမျၢ်လံနီၤ. ဒီးသကိးသၢဂၤန့ၣ် တမျၢ်တၢ်န့ၣ်တဂၤတခါနီၤ. ဒီးဖဲန့ၣ်ဘျီန့ၣ် အဝဲသ့ၣ်န့ၣ် ဟဲက့ၤထံၣ်ဖှိၣ်လီၤက့ၤအသးလၢအဝဲသ့ၣ်အိၣ် ဒ်သိးဟဲတၢ်ပာ်ပနီၣ်အလီၢ်လၢကဟဲက့ၤထံၣ်ဖှိၣ်လီၤအသးလီၢ်န့ၣ်နီၤ. ဟဲက့ၤဘျီန့ၣ် ဆီၣ်တဲာ်စဲး အဝဲဟဲက့ၤတုၤဆိကတၢၢ်လီၤနီၤ. ဒီးကၠီကၣ်ဂ့ၤန့ၣ်ဟဲက့ၤပၢၢ်ထီၣ် တကၠိဖိဒီး ဖါခံခူၣ်န့ၣ် ဟဲက့ၤပၢၢ်ထီၣ်အံၤလီၤနီၤ. ဖဲန့ၣ်ဘျီန့ၣ်နီၤ လၢအဝဲသ့ၣ် လဲၤတမျၢ်တၢ်ဖိဒၣ်လံအကျါန့ၣ်န့ၣ် တၢ်တဲလၢဆီၣ်တဲာ်စဲးန့ၣ်နီၤ တမျၢ်တၢ်န့ၣ် ဖျဲးကတၢၢ်လီၤနီၤ. န့ၢ်ဒီးစ့တဖးဒိၣ်တပူၣ်နီၤ, န့ၢ်စ့ဖးဒိၣ်တထၢၣ်နီၤ, ဒီးတကးဒံးဘၣ်န့ၢ်ဒီးဖဲထူဖးဒိၣ်တဘိ. မ့ၢ်ကၠီကၣ်ဂ့ၤဒ်န့ၣ် မ့ၢ်ဘၣ်တဲလၢပှၤကၣ်ဂ့ၤဒီး ပှၤကၣ်ဂ့ၤယံၤနီၤဘၣ်န့ၣ် လဲၤထုးထီၣ်ပှၤထၢၣ်တဖျၢၣ်နာ်က့န့ၣ် တၢ်တဲဒၣ် မ့ၢ်ထံဖှံထူဧါ နၢ်ဒ့ထူဧါနီၤ, ဖဲထူဧါန့ၣ် လၢထၢၣ်တဖျၢၣ်န့ၣ်အပူၤန့ၣ် အိၣ်ညါတဘျုးညါယံၤနီၤ. မ့မ့ၢ်လၢဖါခံခူၣ်အထၢထီၣ် လဲၤတထုးထီၣ်ဒၣ်ထံၣ် ဘၣ်လၢပှၤတဘျုးထၢၣ်တဖျၢၣ်လီၤ တဲဝဲဒၣ် ဟဲက့ၤကၠီဒၣ်န့ၣ် ဆိကမိၣ်ဝဲလၢစ့နီၤ, စ့ကပၣ်ဝဲန့ၣ် ယဲၢ်ဘးဃုဘးလီၤ တၢ်တဲဝဲဒၣ်လၢစ့ပယီၤန့ၣ် န့ၣ်လၢပှၤတဘျုးထၢၣ်တဖျၢၣ်န့ၣ် ပှၤဖါခံခူၣ်ပှံၤဒၣ်ဖးန့ၣ်တဘျီညါန့ၣ် ပှၤကၠီကၣ်ဂ့ၤန့ၣ်တဲအီၤဒ်အံၤ, သကိးဧၢ, နပှံၤဒၣ်နာ်က့ဒုးမၤတဘၣ်ဘၣ်, တဲနၤလံဒီး တၢ်လၢတၢ်ဟုၣ်န့ၣ် နကဘၣ်မၤနမဲာ်တၢ်ချံမ့ၢ်လဲၤဒီး ဖါခံခူၣ်တကၠိဖိလဲၣ် ဖါခံခူၣ်လဲၤကဒါတဂၤန့ၣ်, လဲၤကဒါက့ၤတဂၤတကၠိဖိန့ၣ် အဝဲတၢ်အူထီၣ်ကဲၤထီၣ်ဖးဒိၣ်လံနၤဧၢ, ဖါခံခူၣ်အဝဲလဲၤထံဃီ လဲၤဒွဲၣ်ထီၣ်ဝဲလၢ လၢပှၤဒၢးပှၤလီၢ်ပှၤဆဲးန့ၣ် လဲၤဒွဲၣ်ထီၣ်ဝဲလၢကၠီတဲဝဲ လဲၤဒွဲၣ်ထီၣ်တၢ်ထံဃီန့ၣ် ဟဲက့ၤစံၣ်တဂၤလီၤ. စးထီၣ်ဖဲန့ၣ်ဝံၤလီၢ်ခံဘျီန့ၣ်နီၤ, ဖါခံခူၣ်န့ၣ်ဒုး ကၢထီၣ်ခံဖျိးလၢအကစၢ်ဘ့ၣ်လီၤ. တဲဘၣ်ဝဲဒၣ်ကၠီကၣ်ဂ့ၤဒီး ဆီၣ်တဲာ်စဲးန့ၣ် တဲဝဲဒၣ် ယကက့ၤလုၢ်အီၣ်လၢယမိၢ်ယပၢ်လၢ ယကစၢ်ကပၢၤကဝါလီၤ တဲဝဲဒၣ်. ဘၣ်ဃးလၢတၢ်ဟုၣ်တၢ်ဘျၣ်ခါဒုး မၤတကဲလၢၤဘၣ်, မၤဃုတမုာ်ဒီးသုတမုာ်လၢၤဘၣ်, ယကက့ၤလီၤ. ဒီးဖါခံခူၣ်န့ၣ် ကၢထီၣ်ခံဒီးက့ၤဝဲဒၣ်လၢအသဝီန့ၣ် ဒိးထီၣ်အလ့ၣ်တခိၣ်န့ၣ် ဖျိကဒါပ့ၤန့ၣ် ပှၤဆီၣ်တဲာ်စဲးဒီးကၠီကၣ်ဂ့ၤ အိၣ်ဒ့ၣ်က့ၤခံဂၤလီၤနၤဧၢ, ဒီးသကိးခံဂၤန့ၣ်, ခံဂၤန့ၣ်တဲသကိးတၢ်နံၤနူၤ, နံၤနူၤခဲန့ၣ်လီၤ ပှၢ်ဒီးဘၣ်ဆါလီၤစှၤဝဲကျီၢ်နၢ် ဆါလီၤစှၤဝဲလ့ၣ်ထီၣ်လီၤ တဲဝဲဒၣ်. ဒီးကၠီကၣ်ဂ့ၤဒီးဆီၣ်တဲာ်စဲးခံဂၤန့ၣ်, မ့ၢ်အသကိးဖိအလ့ၣ်ဧါ မ့ၢ်အကျီၢ်ပနၢ်ထီၣ်န့ၣ် ဆါလီၤဝဲလၢကၠီ ဟးက့ၤလၢခီၣ်ခံဂၤလီၤတဘျီန့ၣ်, ဆီၣ်တဲာ်စဲးန့ၣ် ဟးလၢခီၣ်ဒီး ကၠီကၣ်ဂ့ၤနာ်က့ၤဟးလၢခီၣ်န့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်တဖၣ်န့ၣ် ဒီသကိးခံဂၤန့ၣ် ဟဲက့ၤထီၣ်လၢကျဲန့ၣ်, ဟဲက့ၤထီၣ်လၢကျဲဘျီဒီး မ့ၢ်ဘၣ်တဲန့ၣ် အဝဲသ့ၣ်ခံဂၤန့ၣ်ဒုး ထူဒီးအိၣ်လံ စ့ဒီးအိၣ်ယံာ်လံနီၤ. ဒီးဆီၣ်တဲာ်စဲးန့ၣ် ကွၢ်လၢကၠီကၣ်ဂ့ၤမဲာ် တဲဝဲဒၣ် ခွါဧၢ တဲဝဲဒၣ်, စ့လၢယလဲၤတမျးန့ၢ်တခါအံၤန့ၣ်နီၤ, ယဟ့ၣ်လီၤဆူနအိၣ်န့ၣ်လီၤ. ယအဲၣ်ဒိးဘၣ်သးလၢနမ့ၢ်ထံၣ်ဝဲဒၣ်မုၣ်မဲဖိၣ်ဃဲသ့ၣ်တဖၣ်, ဖိၣ်ဃဲသ့ၣ်တဖၣ်လၢ နးနးကျံၤကျံၤန့ၣ်, ယအဲၣ်ဒိးလၢနကမၤစၢၤဘၣ်သးဒီးစ့တပူၤအံၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် ကၠီၤကၢ်ဂ့ၤန့ၣ် ကွၢ်ထီၣ်ဝဲဒၣ်လၢဆီၣ်တဲာ်စဲးအမဲာ်သၣ်န့ၣ် တဲဝဲဒၣ်အါလၢခွါ ပပီၢ်လိာ်သးခံတဘျဲဒံးဒီး ပကဘၣ်ပီၢ်လိာ်သးခံဒံးသုနၤ, ပဒီသကိးဒီး ပီၢ်လိာ်သးခံဒီးနၤဒီးပှၤအိၣ်ဂ့ၤခံဂၤလီၤဒီး ပကမ့ၢ်ဘၣ်ဟးဟ့ၣ်လီၤပှၤဖိၣ်ဃဲမ့ၢ်ဂ့ၤ, ပှၤမုၣ်ကမဲလၢနးနးကျံၤကျံၤသ့ၣ်တဖၣ်န့ၣ်ဒီး ပကဟးဟ့ၣ်လီၤယၤ, ပကဟးဟ့ၣ်ခံဂၤယၤနီၤ. ဒီးဖဲန့ၣ်ဒီသကိးခံဂၤန့ၣ် ပီၢ်လိာ်သးခံဒီး မ့ၢ်ဘၣ်တဲတဆီတဆီန့ၣ် အလဲၤဝဲဒၣ်တုၤလၢသဝီတဖျၢၣ်နီၤ. လဲၤတုၤလၢသဝီတဖျၢၣ်ဘျီဒီး ထံၣ်လၢဖံသးပှၢ်တၢ်နးတချုးနီၤ, အိၣ်ဒီးလံၤခွါဖိၣ်ဃဲဖိတဂၤန့ၣ်. ဖဲဘျီဒီးဆီၣ်တဲာ်စဲးန့ၣ် တဲဘၣ်ဝဲဒၣ်ဖံသးပှၢ်န့ၣ်ဒီး ဖံဧၢ တဲဝဲဒၣ်, ဒီးနနးတချုးနၤအံၤ ဒီးနလံၤခွါဖိၣ်ဃဲတဂၤအံၤ နးတချုးအံၤလီၤအဃိန့ၣ်ဒီး ပကမၤစၢၤဂီၤနသုလၢဘုဘ့ၣ်ဟုသး တဲဝဲဒၣ်. ဒီးဘၣ်လၢတၢ်သၣ်ဝံၤလီၤဒိဆၢကတီၢ်အံၤနၤဧၢ, တၢ်ဆၢကတီၢ်ဖဲန့ၣ်ဆၢကတီၢ်န့ၣ်နီၤ, တၢ်နးနးကျံၤကျံၤတၢ်ဖးကၢ်နီၤ. ဖဲဘျီဒီးနမ့ၢ်ဘၣ်တဲန့ၣ် ကၠီၤကၢ်ဂ့ၤဒီးဆီၣ်တဲာ်စဲးခံဂၤန့ၣ် မၤစၢၤဝဲဒၣ်ဖံသးပှၢ်ဒီးလံၤခွါဖိၣ်ဃဲန့ၣ် ဟ့ၣ်လီၤကီးဝဲလၢစ့ဖိတစဲးတမှဲၤဒီး ဒ်သိးတၢ်အီၣ်တၢ်အီအဂီၢ်န့ၣ် မၤဝဲဒၣ်ကန့ၣ် လဲၤသဝီတဖျၢၣ်တဖျၢၣ်နီၤ. လဲၤသဝီတဖျၢၣ်ဘၣ်တဖျၢၣ်ဒီး မၤဝဲဒၣ်ကန့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်ဝဲလၢအဝဲသ့ၣ်န့ၣ် ဟးဝဲဒၣ်သဝီအါဖျၢၣ်အါဖျၢၣ်ဘျီန့ၣ်, အဝဲသ့ၣ်ခံဂၤန့ၣ်နာ်က့န့ၣ်နီၤ, အမံၤဟူထီၣ်ကယီကယီလၢပှၤတဲ ပှၤခံဂၤန့ၣ် ဟးမၤစၢၤတၢ်နီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢအဝဲသ့ၣ်ဒီသကိး အသကိးလၢအသးသမူတအိၣ်လၢၤဘၣ်လၢအသံတ့ၢ်သ့ၣ်တဖၣ်လၢအလဲၤဟုၣ်တမျၢ်လဲၤတမျၢ်တၢ်ကန့ၣ်အကျါန့ၣ်နီၤ, အမိၢ်အပၢ်သ့ၣ်တဖၣ် ပုၢ်အဝဲၢ်သ့ၣ်တဖၣ်န့ၣ်ဒုး ပှၤတနီၤနီၤန့ၣ်ဒုး ကိၢ်လိာ်ထီၣ်လံနၤဧၢ. ကိၢ်လိာ်ထီၣ်လီၤန့ၣ် ကလူးမၤသံဝဲဒၣ်ကၠီကၢ်ဂ့ၤဒီးဆီၣ်တဲာ်စဲးန့ၣ် တဲဝဲဒၣ်. အဝဲသ့ၣ်တဖၣ်န့ၣ် ဃုသ့ၣ်ညါက့ၤဒၣ်တၢ်ဂ့ၢ်တၢ်ကျိၤလီၤန့ၣ် တဲသကိးလံ တဲဘၣ်ဒီးသဝီသူၣ်က့သးပှၢ်တနီၤနီၤန့ၣ် တဲဝဲဒၣ်လၢ ဘၣ်ဃးလၢကၠီကၢ်ဂ့ၤဒီးဆီၣ်တဲာ်စဲးန့ၣ်နီၤ, မ့ၢ်ဟဲပၢၢ်ထီၣ်လၢသုဒူသုသဝီန့ၣ် ဖီၣ်တံၢ်ဃာ်နီၤ. ဖီၣ်တံၢ်ဃာ်န့ၢ်ပှၤ, ဘၣ်ဃးလၢအဝဲသ့ၣ်န့ၣ် မၤသံဝဲဒၣ်ပပုၢ်ပဝဲၢ် ပတမုၢ်တခွါ ပဖိဒိၣ်ကၢ်လံၤသ့ၣ်တဖၣ်အါမး, အဃိသတးန့ၣ်ဒီး ဖီၣ်တံၢ်န့ၢ်ပှၤ တဲဝဲဒၣ်. ဒီးတုၤမ့ၢ်လၢပှၤဟံၣ်ဖိဃီဖိ ပှၤမိၢ်ပှၤပၢ် ပှၤပုၢ်ပှၤဝဲၢ်သ့ၣ်တဖၣ်န့ၣ်, တုၤမ့ၢ်လၢအဝဲသ့ၣ်တဲထီၣ်တၢ်ဂ့ၢ်တၢ်ကျိၤန့ၣ် အါထီၣ်အါထီၣ်ဘျီန့ၣ်, ဆီၣ်တဲာ်စဲးဒီးကၠီကၢ်ဂ့ၤခံဂၤန့ၣ် အဝဲသ့ၣ်နာ်က့န့ၣ်နီၤ, တုၤမ့ၢ်လၢအဝဲသ့ၣ်နၢ်ဟူထီၣ်ယၤဘျီန့ၣ် အဝဲသ့ၣ်နာ်က့န့ၣ် ယီၣ်ထီၣ်က့ၤလီၤနီၤ. ဒီးဘၣ်ဆၣ်သနာ်က့ တဲဝဲဒၣ်, ဆီၣ်တဲာ်စဲးန့ၣ် တဲဘၣ်ဝဲဒၣ်ကၠီကၢ်ဂ့ၤန့ၣ်ဒ်အံၤ တဲဝဲဒၣ်ခွါဧၢနီၤ, ပတၢ်ခါအံၤဒုး တၢ်အိၣ်သးဒုး ပဆိကမိၣ်န့ၣ်နီၤ လၢပကဟးမၤစၢၤဘၣ်သး မုၣ်ကမဲဖိၣ်ဃဲအဂီၢ်ဒုး ပမၤတသ့လၢၤဘၣ် တဲဝဲဒၣ်. နၤဒီးယၤဒုး ပကဘၣ်ကၢထီၣ်ပခံဒီး ပကဘၣ်စံၣ်ဖျိးဝံၤလီၤ. ပမ့ၢ်တစံၣ်ဖျိးဘၣ်ဒုး နၤဒီးပှၤဒုး ပှၤကဟံးပှၤတၢ်ဂ့ၢ်တၢ်ကျိၤအၢအၢသီသီဒိၣ်ဒိၣ်မုၢ်မုၢ်ခဲကၢလၢ ပမၤတပ့ၢ်လၢၤဘၣ် ခဲကၢ ပှၤမ့ၢ်ဖီၣ်တံၢ်န့ၢ်ပှၤဒုး ပှၤကမၤသံပှၤလီၤအဃိန့ၣ်, ဒီးကၠီကၢ်ဂ့ၤဒီးဆီၣ်တဲာ်စဲးခံဂၤန့ၣ် တဲသကိးလိာ်သးယၤ ဒီသကိးဒီး, ဒီးတဲခွါဒီးမ့ၢ်ဘၣ်ကီဒီးဘၣ်ကီဒ်သိးယၤနီၤ, ဒီးမ့ၢ်ဘၣ်ပီၢ်လိာ်သးခံဒီး ပကပီၢ်လိာ်သးဝဲသးခံယၤ, သံဂ့ၤမူဂ့ၤနၤဒီးယၤဒီး ပကပီၢ်လိာ်သးခံလီၤ ဒီသကိးခံဂၤန့ၣ် တဲသကိးတၢ်. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢဒူၣ်ဖိထၢဖိအကျါလၢပှၤသံအကျါန့ၣ်နီၤ, ပၣ်ဃုာ်ဝဲဒၣ်ဒီးနီၢ်ဃိဖီအဒ့ခွါတဂၤတဲဝဲ ဒီးတၢ်တဲဝဲဒၣ်လၢနီၢ်ဃိဖီတဂၤန့ၣ်နီၤ, အဝဲန့ၣ်မ့ၢ်စ့ၢ်ကီးဝဲဒၣ် ပှၤဖိၣ်ဃဲလီၤနီၤ. အဝဲကွၢ်လုၢ်ဒိၣ်ထီၣ်ဝဲဒၣ်အဒ့ခွါန့ၣ်လၢအဒ့ခွါနီၢ်ဆံးခါလံနီၤ. အဃိသတးန့ၣ်ဒီး အဒ့ခွါန့ၣ်သံတ့ၢ်သံဝဲဒၣ်ခီဖျိလၢ အဝဲသ့ၣ်လဲၤတမျိးတမျာ်တၢ်နီၤ. အဃိသတးဒီးတၢ်တဲလၢနီၢ်ဃိဖီတဂၤန့ၣ်န့ၣ် အဝဲန့ၣ်န့ၣ် အသးတမုာ်ဘၣ်နီၤ. အသးတမုာ်ဘၣ် သးဘၣ်ဒိဒိၣ်မးလၢအဒ့ခွါန့ၣ်သံဒီးတထံၣ်ဘၣ်ဒ့ခွါတဂၤန့ၣ် အမဲာ်ဘၣ်န့ၣ်လီၤနီၤ. ဒီးတၢ်တဲဝဲဒၣ်လၢနီၢ်ဃိဖီန့ၣ်နီၤ, အဝဲန့ၣ်တမ့ၢ်ဝဲဒၣ် ပှၤပိာ်မုၣ်ကလီကလီအံၤဘၣ်နီၤ. မ့မ့ၢ်ဖိၣ်ဃဲဘၣ်ဆၣ်သနာ်က့န့ၣ် ခးကျိန့ၣ်စုဘျၢမးနီၤ. ဘၣ်မနုၤလၢအခးကျိစုဘျၢလဲၣ်န့ၣ်နီၤ, အဝဲန့ၣ် အတၢ်ဟ့ၣ်သးတၢ်န့ၢ်သါအိၣ်ယံၤနီၤ. ခးကျိန့ၣ် မၤလိသ့သးလၢပှၤအါဒံအါဂၤ ပှၤသူၣ်က့သးပှၢ်အအိၣ်န့ၣ်နီၤ. ပှၤမၤလိအီၤန့ၣ်နီၤ, အဝဲန့ၣ်ခးကျိန့ၣ် အစုဘျၢအစုတီဒိၣ်မးနီၤ. နအိၣ်ဖးယံၤ ကွၢ်နခိၣ်သၣ်ဃံမ့ၢ်ဖျါထီၣ် ခးနခိၣ်သၣ်ဃံတတိၢ်န့ၣ် တထံၣ်ထီန့ၣ်ဘၣ်လီၤနီၤ. ဒီးအဝဲန့ၣ်စးထီၣ်ဖဲန့ၣ်ဘျီန့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢအဒ့ခွါန့ၣ် သးသမူတအိၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲန့ၣ် နီၢ်ဃိဖီန့ၣ်ဒွးလၢ ပှၤလၢအကူၣ်သံဒ့ဖိဒီး ပှၤလၢအမၤသံဒ့ဖိန့ၣ်ဒုးမ့ၢ်ဝဲဒၣ် ပှၤမံၤလၢကၠီကၢ်ဂ့ၤဒီးဆီၣ်တဲာ်စဲးန့ၣ်လီၤနီၤ. ဖဲန့ၣ်နီၢ်ဃိဖီန့ၣ် အဝဲန့ၣ်လဲၤဃ့ဝဲဒၣ်ကျိတကျီၢ်နီၤ. လဲၤဃ့န့ၢ်ဝဲဒၣ်ကျိလၢအခးဝဲဒၣ်လၢ စဲးစဲးလၢအအဲၣ်ဝဲဒိၣ်ကတၢၢ်လၢ ပ ပှၤသိၣ်လိပှၤခးလိအကျိအကျါန့ၣ် လၢအစဲးဝဲဒၣ်ကျိလၢဖုသးပှၢ်အိၣ်တဂၤအကျိတကျီၢ်နီၤ. ဖဲန့ၣ်ဘျီန့ၣ် နီၢ်ဃိဖီန့ၣ် လဲၤဃ့ဝဲဒၣ်လၢဖုတဂၤန့ၣ်အိၣ်န့ၣ် တဲဖုဧၢ တဲဝဲဒၣ် ဟ့ၣ်နလံၤမုၣ်လၢနကျိန့ၣ်မး, နဟးတကဲတကီလၢၤအါလၢၤယံၢ်ဘၣ်, ဒီးနဟးဃုခးတၢ်သ့ၣ်တကဲအါလၢၤယံၢ်ဘၣ်အဃိန့ၣ် ဟ့ၣ်လီၤန့ၢ်လံၤမုၣ်လၢကျိတကျီၢ်န့ၣ်မး. ဒီးဖုတဂၤန့ၣ်နာ်က့န့ၣ် ကမဲကမီၤနီၤ, ဒီးတၢ်လံၤမုၣ်ဧၢ ဒီးနတဟဲဃ့ကီးဖုကျိနီတဘျီဘၣ်ဒီး, နဟဲဃ့ကီးဖုတဘျီညါဒီး ဖုဟ့ၣ်လီၤနၤထံၣ်နၤ တဲဝဲဒၣ်. အဃိန့ၣ်ဒုး ဖုကျိချံအိၣ်ဖဲန့ၣ် ဖဲထၢၣ်ပူၤဖဲန့ၣ် ကျိချံပှၢ်သၣ်မတၤဒုမတၤဒု, စးထီၣ်ဖဲလၢနီၢ်ဃိဖီန့ၣ် သးခုဒိၣ်မး စံးဘျုးစံးဖှိၣ်ဝဲဒၣ်ဖုဂၤန့ၣ်ဒိၣ်မးနီၤ. နီၢ်ဃိဖီတဒွးဒီး တနံၤညါဒီး ဆူမဲာ်ညါဒီး ယကလူၤဃုဝဲဒၣ်ပှၤခံဂၤလၢ ယသးဟ့အီၤဒီးလၢယကလူၤမၤသံအီၤန့ၣ်လီၤ. ဒီပုၢ်ဒီဝဲၢ်ဧၢ, ယတၢ်တဲတၢ်လၢပျၢၤတယုၢ်ဒီး တကတၢၢ်တဝၢ်ဒံးဘၣ် ကိးဒံးတကုာ်နီၤ. အဃိန့ၣ်ဒုး ခံကုာ်တကုာ်ဒုး ခံဆဲးတဆဲးန့ၣ်ဒုး ကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်, အဝဲန့ၣ်ဒုး သုကကနၢ်ဟူဘၣ်လီၤနီၤ. ဒီးယတၢ်လၢပျၢၤဒုး တလီၤဘၣ်ဖးယံာ်ညါနီၤ ဒီပုၢ်ဒီဝဲၢ်သ့ၣ်နီၤ ခီဖျိလၢတချုးတဒါဘၣ်နီၤ တၢ်မၤဖးအါညါအဃိန့ၣ် အဝဲယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ ယတၢ်လၢပျၢၤဒုးကလီၤကဒါက့ၤ ဘၣ်ဂီၢ်ဘၣ်လီၢ်ဘၣ်စးန့ၣ်လီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သူဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.